ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် အခိၣ်တီမ့ၢ်ဝဲဒၣ် မါသးပှၢ်တဂၤ အတၢ်တူၢ်ဘၣ်ဒီးအတၢ်ဟ့ၣ်ကၣ်. မ့ၢ်တၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ် ဟံၣ်ဖိဃီဖိ အိမ်ထောင်ရေး ဘၣ်ဃးလၢဟံၣ်ဖိဃီဖိတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. မ့မ့ၢ်လၢ scary တၢ်လီၤပျံၤလီၤဖုးသ့ၣ်တဖၣ်အီၤဒ်န့ၣ် ယကဟဲတဲကဒီးလၢခံတယုၢ်ဒီးမးနီၤ. ကဲ မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ခင်ခင်ဦး လီၤမၢ်ဝဲဒၣ်လၢသဝီပူၤန့ၣ်လီၤ. ပတဲလၢအလီၤမၢ်ဒုးတဘၣ်နၢခၢၣ်ဘၣ်နီၤ, ပမ့ၢ်တဲလၢအဟးထီၣ်ကွံာ်လၢသဝီပူၤဒုး ကမ့ၢ်ကတီကဘၣ်နၢခၢၣ်ဒိၣ်တစဲးဖိန့ၣ်လီၤ. မ့ၢ်န့ၣ်လီၤ. ခင်ခင်ဦး ဟးထီၣ်ကွံာ်လၢသဝီပူၤန့ၣ်လီၤ. ဖဲလၢအဖိမုၣ်သံဝံၤယဲၢ်လဲၤသၢသီပှဲၤထီၣ်အနၤန့ၣ်နီၤ, ခင်ခင်ဦးတဂၤ ဟးထီၣ်ဝဲဒၣ်လၢသဝီပူၤကစုဒုထဲတဂၤန့ၣ်လီၤနီၤ. ခင်ခင်ဦးတဂၤ မ့ၢ်အဟးထီၣ်ကွံာ်ဖဲလဲၣ်, မ့ၢ်အလဲၤဖဲလဲၣ်န့ၣ် မတဂၤမးတသ့ၣ်ညါဘၣ်. ဒီးအကစၢ်နာ်က့ၤသ့ၣ်န့ၣ် အကလဲၤဖဲလဲၣ်, အကလဲၤအိၣ်ဖဲလဲၣ်န့ၣ်နီၤ, အဝဲတတဲပၠးဘၣ်ပှၤလၢသဝီပူၤနီတဂၤဘၣ်. အနီၢ်ကစၢ်အမိၢ်ဒီညိၤမးန့ၣ်နီၤ, အဝဲတတဲပၠးဝဲဒၣ်ခဲလၢာ်ခဲဆ့ဘၣ်. အဝဲတဲဝဲဒၣ်ထဲ ဖဲယခိၣ်ကတိၤယနါကနၢဒီး ယကလဲၤန့ၣ်လီၤနီၤ. ခင်ခင်ဦး ဟးထီၣ်ကွံာ်လၢသဝီပူၤအံၤန့ၣ် တၢ်ဂ့ၢ်တၢ်ကျိၤအိၣ်ဒီးအီၤန့ၣ်လီၤ. မနုၤဒုးတၢ်ဂ့ၢ်တၢ်ကျိၤအိၣ်ဒီးအီၤလဲၣ်န့ၣ်နီၤ, ပှၤသဝီဖိသ့ၣ်တဖၣ်သ့ၣ်ညါဝဲဒၣ်ခဲလၢာ်န့ၣ်လီၤ. တၢ်ဂ့ၢ်တခါအံၤဟီဒုန့ၣ် မ့ၢ်ဝဲဒၣ် ခင်ခင်ဦးဒီးအဟံၣ်ဖိဃီဖိတၢ်ဂ့ၢ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤလၢအပူၤကွံာ်လၢညါခါန့ၣ်နီၤ, ဖဲလၢခင်ခင်ဦးအမုၢ်ကနီၤခါန့ၣ် ပိာ်မုၣ်အမံၤလၢခင်ခင်ဦးတဂၤအံၤ မ့ၢ်ပိာ်မုၣ်လၢအဒိၣ်တၢ်ဂ့ၤကတၢၢ်လၢသဝီပူၤ, ဒီးမ့ၢ်ပိာ်မုၣ်တဂၤလၢအဃံလၤကတၢၢ်လၢသဝီပူၤန့ၣ် ပတဲသ့န့ၣ်လီၤ. ပမ့ၢ်ကွၢ်လၢသဝီအလုၢ်အလၢ်န့ၣ်နီၤ, ခင်ခင်ဦးအံၤန့ၣ် အမ့ၢ်အိၣ်ဒီးအမိၢ်အပၢ်လၢလၢပှဲၤပှဲၤန့ၣ် အဝဲကကဲဘၣ်ဝဲဒၣ်လၢသဝီပူၤ ခီပညီန့ၣ် ကုန်းတောင်ကိုင် ပန်းတောင်ကိုင် ယါဒီးနီၤ. တၢ်လၢ ကုန်းတောင်ကိုင် ပန်းတောင်ကိုင် န့ၣ်နီၤ ယတၢ်တဲလၢညါသ့ၣ်တဖၣ်န့ၣ် နၤအံၤသ့ၣ်န့ၣ် ယစဲပၠးအိၣ်မးနီၤ. ခီပညီန့ၣ် လၢသဝီတဖျၢၣ်ပူၤန့ၣ် ပိာ်မုၣ်လၢအဒိၣ်တၢ်ဂ့ၤကတၢၢ်အဃံလၤကတၢၢ်န့ၣ်နီၤ အကဲဘၣ်ဝဲဒၣ် ကုန်းတောင်ကိုင် ပန်းတောင်ကိုင် ယါဒီးနီၤ. ခီပညီန့ၣ် လၢတၢ်ဘူၣ်ပူၤအီၤဒီး ပှၤသူအီၤနီၤ လၢသဝီပူၤမ့ၢ်မၤတၢ်တမံၤမံၤန့ၣ် ခီပညီဘၣ်ပာ်ဖျါထီၣ်အတၢ်ဃံတၢ်လၤလၢတၢ်မဲာ်ညါကတၢၢ်လီၤယါဒီးနီၤ. အဝဲန့ၣ်ပှၤကိးဝဲဒၣ်လၢ ကုန်းတောင်ကိုင် ပန်းတောင်ကိုင် န့ၣ်လီၤ. တၢ်လၢခင်ခင်ဦးအံၤန့ၣ် အမိၢ်အပၢ်မ့ၢ်အိၣ်လၢအိၣ်ပှဲၤ ခီပညီန့ၣ် မ့ၢ်အိၣ်ကိးဂၤဒဲးန့ၣ်နီၤ အဝဲကန့ၢ်ကဲဘၣ် ကုန်းတောင်ကိုင် ပန်းတောင်ကိုင် န့ၣ်လီၤ. အခါအံၤခီဖျိလၢအပၢ်တအိၣ်လၢၤဘၣ်အဃိသတးဒီး အဝဲတန့ၢ်ကဲဘၣ် ကုန်းတောင်ကိုင် ပန်းတောင်ကိုင် ဘၣ်နီၤ. ဘၣ်ဆၣ်သနာ်က့ လၢသဝီဒီတဖျၢၣ်အပူၤ ပှၤဖိသၣ်ခွါသ့ၣ်တဖၣ်န့ၣ်နီၤ ဟဲတရံးဝဲဒၣ် ခင်ခင်ဦး ဒီးသဝီညါန့ၣ်လီၤနီၤ. ပမ့ၢ်ဘၣ်တဲ ဖဲလၢခင်ခင်ဦးအသးနံၣ်အိၣ်ဝဲဒၣ် 17 နံၣ်အဆၢကတီၢ်န့ၣ် ပကဘၣ်တဲလၢ ဘၣ်ဖဲနီၤ အတၢ်ဃံတၢ်လၤသ့ၣ်တဖၣ်န့ၣ် ဟဲဖးထီၣ်ကဘိၣ်ထီၣ်အဆၢကတီၢ်လီၤယါဒီးနီၤ. ဘၣ်ဆၣ်သနာ်က့ အဆၢကတီၢ်ဖဲအဝဲကဘိၣ်ထီၣ် အဝဲကဖးထီၣ်ဝဲအဆၢကတီၢ်န့ၣ်နီၤ ခင်ခင်ဦးတဂၤ န့ၢ်ဘၣ်ဝဲဒၣ်အဝၤန့ၣ်လီၤ. ဘၣ်ဆၣ်သနာ်က့ တမ့ၢ်လၢခင်ခင်ဦးအဲၣ်အီၤ လီကီအီၤ သးအိၣ်အီၤအဃိသတးဒီး န့ၢ်ဘၣ်အဝၤတဂၤအံၤတမ့ၢ်ဘၣ်. မ့ၢ်ဝဲဒၣ် တၢ်ဖီၣ်န့ၢ်ဆူၣ်အီၤ တၢ်ဟံးန့ၢ်ဆူၣ်အီၤနီၤ တၢ်စံၣ်စိၤန့ၢ်ဆူၣ်အီၤဒီးလ့ၣ်အဃိသတးဒီး အဝဲဘၣ်ထီၣ်ပှၢ်ဝဲဒၣ်န့ၣ်လီၤ. ပမ့ၢ်ဘၣ်တဲန့ၣ်လၢသဝီပူၤအံၤန့ၣ်နီၤ သထ့ဖးဒိၣ်အဖိခွါ အမံၤလၢအူမၠ့ၣ်တဂၤအံၤန့ၣ်နီၤ ဒိဖဲ အီသံးအီမ့ၤ ပံာ်ပိာ်ဒီးပိာ်မုၣ်ပိာ်မၢၤတဂၤအံၤန့ၣ်နီၤ အတၢ်တီၣ်ထီၣ်ဝဲဒၣ်ခင်ခင်ဦးလၢလ့ၣ်ပူၤဒီး စံၣ်ကၠီၤဝဲဒၣ်ခင်ခင်ဦးအဃိသတးဒီးနီၤ ခင်ခင်ဦးအံၤန့ၣ် တအဲၣ်ဘၣ်တသးလီဘၣ်နီၤ, ခီပညီန့ၣ် သးတလီၤပလိာ်ဘၣ် ဘၣ်ဆၣ်သနာ်က့ တၢ်လၢသဝီအလုၢ်အလၢ်န့ၣ်နီၤ မ့ၢ်စံၣ်ကၠီၤလိာ်သး ဒီးမ့ၢ်လီၤမၢ်တနံၤလံ တနၤန့ၣ်မးတဲတဂ့ၤနီၤ မ့ၢ်လီၤမၢ်တနံၤတကၠိၢ်ဖိန့ၣ်နီၤ အဝဲသ့ၣ်ဒုးဖျီက့ၤဝဲဒၣ်န့ၣ်လီၤ. အဃိသတးဒီး ဒ်သိးသဝီလုၢ်လၢ်အသိးဒီးနီၤ ခင်ခင်ဦးအံၤန့ၣ် ဘၣ်ဟံးဝဲဒၣ် ကိးအူမ့ၢ်န့ၣ်လီၤ. ခီပညီသထ့ဖိခွါကိးအူမ့ၢ်ယါဒီးနီၤ မ့မ့ၢ်ပှၤသဝီဖိသ့ၣ်တဖၣ်ဟီဒုန့ၣ်နီၤ အိၣ်ဃူဝဲဒၣ်လၢခင်ခင်ဦးတကပၤန့ၣ်လီၤ. ဒီးအဝဲသ့ၣ်သးကညီၤဘၣ်ဝဲဒၣ်ခင်ခင်ဦးဒိၣ်မးန့ၣ်လီၤ. လီၢ်ခံကတၢၢ်ဘျီဒုန့ၣ်နီၤ ပှၤသဝီဖိသ့ၣ်တဖၣ် ပာ်ဝဲဒၣ်လၢ ပကဘၣ် ပမ့ၢ်ကွၢ်က့ၤလၢခင်ခင်ဦးအတၢ်အိၣ်မူန့ၣ်နီၤ ဖှီၣ်နးဒိၣ်မး ဒီးပမ့ၢ်ဘၣ်တဲလၢတၢ်အအၢပူၤန့ၣ် တၢ်အဂ့ၤလီၤယါဒီး ခင်ခင်ဦးဖှီၣ်တဘၢၣ်ဘၢၣ်အံၤဒီး အဝဲန့ၢ်ဘၣ်ဒီးသထ့ဖိခွါဘျီဒုဒီး အတၢ်အိၣ်မူဒီး ကလဲၤထီၣ်လဲၤထီဝဲယါနီၤ ကအိၣ်မုာ်အိၣ်ခုၣ်ဘၣ်က့ၤဝဲယါ. ပှၤသဝီဖိသ့ၣ်တဖၣ်န့ၣ် ပာ်သူၣ်မံသးမုာ်က့ၤအသးဒ်န့ၣ်န့ၣ်လီၤ. တၢ်လၢပိာ်မုၣ်ကဟံးအဝၤလီၤန့ၣ် အကဲဝဲဒၣ်တၢ်တာ်တၢ်တမံၤန့ၣ်လီၤ. ခီပညီန့ၣ် ကဘၣ်တာ်တၢ်ဒီးအတၢ်အိၣ်မူဖးဒိၣ်တခါန့ၣ်လီၤ. တၢ်လၢတၢ်ဆီဟံၣ်ဆီဃီပိာ်မုၣ်န့ၣ်ယါဒီးနီၤ ပမ့ၢ်ကွၢ်က့ၤန့ၣ်နီၤ တဲဝဲဒၣ် ပိာ်ခွါတနီၤနီၤန့ၣ် ဖဲလၢအဖိသၣ်ခွါခါ အီသံးအီမ့ၤနီၤ ကယဲၢ်မ့ၢ်တၢ်တဂ့ၤတဘၣ်ဘၣ်န့ၣ် ခီပညီမၤဝဲဒၣ်ခဲလၢာ်ယါဒီး လူၤပိာ်မုၣ်ပိာ်မၢၤဒိဖဲနီၤ တမံၤဂ့ၤ အၢသီတပှၢ်ယါဒီးနီၤ တုၤလၢအန့ၢ်အမါဘျီဒု ပှၤတဂၤအံၤန့ၣ် ဆီတလဲကွံာ်အတၢ်အိၣ်မူခဲလၢာ်ဒီးအနၢ်လိၤထီၣ်က့ၤဒီး ပိာ်မုၣ်လၢဟံးဘၣ်အီၤတဂၤ ပိာ်မုၣ်လၢန့ၢ်ဘၣ်အီၤတဂၤအံၤန့ၣ် အတၢ်ဘူၣ်ဂ့ၤဒိၣ်မးဒီးနီၤ အိၣ်မုာ်အိၣ်ခုၣ်ဘၣ်က့ၤန့ၣ်လီၤ. တနီၤနီၤဟီဒုန့ၣ် လၢအဖိသၣ်ခွါခါန့ၣ် နၢ်လိၤညါခုညါနီၤ တအီသံးတအီမ့ၤဘၣ် တလူၤပိာ်မုၣ်ပိာ်မၢၤဘၣ်နီၤ တၢ်လၢတၢ်တဂ့ၤဘၣ်န့ၣ် တမၤနီတမံၤဘၣ်. ဘၣ်ဆၣ်သနာ်က့တုၤလၢ အန့ၢ်ဒီးအမါဝံၤအလီၢ်ခံမးဒီးနီၤ အီသံးသ့ဒီး ဒိဖဲသ့ဒီးနီၤ လူၤပိာ်မုၣ်ပိာ်မၢၤအီၤဒီးသ့ဒီး မါလၢန့ၢ်ဘၣ်အီၤတဂၤဂၤန့ၣ် ပိာ်မုၣ်လၢန့ၢ်ဘၣ်အီၤတဂၤဂၤန့ၣ် ဘၣ်ထွါဝဲဒၣ်မဲာ်ထံဒီးအခီၣ်လ့ၢ်ခိၣ်န့ၣ်လီၤ. တစိၤလၢအတၢ်အိၣ်မူပူၤန့ၣ်နီၤ တၢ်မုၢ်လၢ်အီၤဒီးတအိၣ်နီတမံၤလၢၤဘၣ်. အခါအံၤနာ်က့သ့ၣ်န့ၣ် ပှၤသဝီဖိသ့ၣ်တဖၣ် ခိးကွၢ်ဝဲဒၣ်ယါဒီးနီၤ ဘၣ်သ့ၣ်သ့ၣ်သထ့ဖိခွါနီၤ ပှၤတပိာ်ကျိၤပိာ်ကျဲဘၣ်တဂၤအံၤ အန့ၢ်အမါဘျီဒုန့ၣ် မ့ၢ်ကဂ့ၤထီၣ်က့ၤက့ဧါ, မ့ၢ်ကဆီတလဲက့ၤအတၢ်အိၣ်မူက့ဧါဒီး ပှၤသဝီဖိသ့ၣ်တဖၣ်န့ၣ် အိၣ်ခိးဒီးကွၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်လၢအူမ့ၢ်န့ၣ် အူမ့ၢ်လီၤ. တၢ်လၢပှၤမၢးဖိန့ၣ်မၢးန့ၣ်လီၤနီၤ. အတၢ်အိၣ်မူတလီၤဆီထီၣ်နီတမံၤဘၣ်. ဒ်အပူၤကွံာ်ဒ်သိးလၢညါအလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအမါခင်ခင်ဦးဟီဒုန့ၣ် ပဘၣ်တဲလၢလီၤပတြၢၤဒိၣ်မးန့ၣ်လီၤ. ဒီးလီၤသးကညီၤအီၤဒီးဒိၣ်မးန့ၣ်လီၤ. ဝၤလၢအန့ၢ်ဝဲဒၣ်တဂၤအံၤ တမ့ၢ်လၢအဲၣ်ဝဲဘၣ်နီၤ, တမ့ၢ်လၢသးအိၣ်ဝဲဘၣ်, အသးလီၤပလိာ်အဃိဟံးဃာ်ဝဲဒၣ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် ဒ်မါတဂၤ, ဒ်မါအမူဒါအိၣ်အသိးန့ၣ်နီၤ, ခင်ခင်ဦးအံၤ ဂုာ်ကျဲးစၢးဝဲဒၣ်အမူဒါ ပိာ်မုၣ်မါတဂၤအမူဒါလၢလၢပှဲၤပှဲၤန့ၣ်လီၤ. အဝၤအူမ့ၢ် မ့ၢ်အၢမ့ၢ်သီလၢအဖီခိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ခင်ခင်ဦးတဂၤ ဂုာ်ကျဲးစၢးဝံသးစူၤဝဲဒၣ် န့ၢ်ဝဲဒၣ်န့ၣ်လီၤ. အဝဲဆီၣ်လီၤသးလၢအဝၤဖီလာ်တပှၢ်န့ၣ်လီၤ. ဒ်အဝဲဆီၣ်လီၤသး ဒ်အဝဲဝံသးစူၤ အတၢ်ဝံသးစူၤဒ်အါထီၣ်န့ၣ်နီၤ, အဝၤအူမ့ၢ်နၤအံၤသ့ၣ်န့ၣ် ဒ်အၢဒ်သီထီၣ်လၢအဖီခိၣ်န့ၣ်လီၤ. လၢအဖိသၣ်ခွါခါဟီဒုန့ၣ်နီၤ, အဲၣ်ခင်ခင်ဦးညါန့ၣ်နီၤ, မ့ၢ်တန့ၢ်ဘၣ်ခင်ခင်ဦးဘၣ်န့ၣ် ကသံလီၤ. ဂုာ်ကျဲးစၢးအိၣ်မူဝဲညါလၢအဂ့ၤကတၢၢ်န့ၣ်နီၤ. ဘၣ်ဆၣ်သနာ်က့တုၤလၢအန့ၢ်ခင်ခင်ဦးဘျီဒုန့ၣ်နီၤ, အတၢ်အိၣ်မူန့ၣ် တဆီတလဲထီၣ်နီတမံၤဘၣ်ဒီး ဒ်ယံာ်ဒီးဒ်အၢထီၣ်သီထီၣ်ဒိၣ်ထီၣ်မးဒိၣ်ထီၣ်န့ၣ်လီၤ. အဝဲမ့ၢ်အ့ၣ်လိာ်သးဒီးအမါန့ၣ်နီၤ, တဲဝဲဒၣ် ခီဖျိလၢနဃိန့ၣ် ယၤအံၤပှၤဒီသဝီန့ၣ် ကွၢ်ယၤတမုာ်ဘၣ်. ခီဖျိလၢနဃိန့ၣ်ယၤ, ယၤအံၤ ပှၤထံၣ်ယၤလၢယအၢယသီလီၤ. အဝဲတဲဝဲဒၣ်အမါဒ်န့ၣ်ဘျီဒုန့ၣ် ဃုဝဲဒၣ်ခင်ခင်ဦးအမါတၢ်ကမၣ်အကလုာ်ကလုာ်ဒီးနီၤ, တုၤဒၣ်ဒဲးလၢထိဝဲတီၢ်ဝဲမၤဒၢၣ်ဝဲ တုၤဒၣ်ဒဲးလၢ သွံၣ်သ့ၣ်တဖၣ်န့ၣ် ဖျိးထီၣ်န့ၣ်လီၤနီၤ. ဘၣ်ဆၣ်သနာ်က့ ခင်ခင်ဦးတဂၤ ပာ်ဝဲဒၣ်လၢတၢ်အံၤယဝိၤကွ့လီၤမုၢ်, လၢညါတဃၣ်န့ၣ် မ့ၢ်ယမၤဘၣ်ပာ်ပှၤဒ်အံၤအဃိသတးန့ၣ် တဃၣ်ညါအံၤန့ၣ် ယဘၣ်တူၢ်လီၤမုၢ်နီၤ. အပာ်ဝဲဒၣ်လၢအသးပူၤဒ်န့ၣ်ဒီး ခင်ခင်ဦးတဂၤ ကယဲၢ်မ့ၢ်အဝၤမၤဒၢမၤလီၤ ကယဲၢ်မ့ၢ်အဝၤမၤအၢမၤနးအီၤန့ၣ်နီၤ ထွါဝဲအမဲာ်ထံဒီးအခီၣ်လ့ၢ်ခိၣ်ဒီး ဘၣ်တူၢ်ဝဲဒၣ်န့ၣ်လီၤနီၤ. လၢပှၤမဲာ်ညါဟီဒုး ခင်ခင်ဦး ပာ်မၤအသးဒ်သိးဒီး တဘၣ်တၢ်နီတမံၤဘၣ်. မ့မ့ၢ်လၢပှၤလီၢ်ခံဟီဒုးန့ၣ် ခင်ခင်ဦးတဂၤ ဘၣ်ထွါဝဲဒၣ်အမဲာ်ထံဒီးအခီၣ်လ့ၢ်ခိၣ်ဒီး ဘၣ်ဟီၣ်ခူသူၣ်ဝဲဒၣ် အဘျီတဖၣ်အဘျီလၢနၤတဘၣ်လၢၤဘၣ်. တၢ်ဆၢကတီၢ်သ့ၣ်တဖၣ်လဲၤတရံးအသးဒီး ဒၢလွဲဖိလၢအသီၣ်မုာ်တဖျၢၣ်န့ၣ် ဟဲနုာ်လီၤဝဲဒၣ်လၢခင်ခင်ဦးအတၢ်အိၣ်မူပူၤ ဒ်သိးဒီးကကဲထီၣ်ဝဲဒၣ်ခင်ခင်ဦးအတၢ်ဂံၢ်တၢ်ဘါ အတၢ်သးခုတၢ်သူၣ်မံသးမုာ်အဂီၢ်န့ၣ်လီၤ. အဝဲထီၣ်ပှၢ်ဝဲဒၣ်တနံၣ်အတီၢ်ပူၤန့ၣ် ခင်ခင်ဦးဒိးန့ၢ်ဘၣ်ဝဲဒၣ်အဖိမုၣ်ဖိတဂၤန့ၣ်လီၤ. တုၤလၢအန့ၢ်အဖိမုၣ်တဂၤဘျီဒုဒီးနီၤ ခင်ခင်ဦးန့ၣ် မုၢ်လၢ်ဝဲဒၣ်လၢ ခီဖျိလၢ ဖိမုၣ်အမဲာ်အဃိန့ၣ်နီၤ မ့ၢ်ယဝၤအိၣ်မ့ၢ်တဂၤ ကဘှီက့ၤအတၢ်အိၣ်မူက့ဧါ ယၤဒီးနီၤ. ဘၣ်ဆၣ်သနာ်က့ ဖိမုၣ်ဖိတဂၤအံၤ ဒိၣ်ထီၣ်ဝဲဒၣ်ကယီကယီဒီး လီၤအဲၣ်လီၤကွံထီၣ်ဝဲဒၣ်ကယီကယီ ဒီးတဲထီၣ်တၢ်ကတိၤတိၤကတၢၢ်တၢၢ်ဒီး ဟးထီၣ်ဝဲဒၣ်ထီၣ်ထဲးထီၣ်ထဲးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်အပၢ်အိၣ်မ့ၢ်ဟီဒုန့ၣ်နီၤ ပှၤမၢဖိန့ၣ်ပှၤမၢလီၤ. မၢမးန့ၣ် အၢသီမးန့ၣ် မ့ၢ်ဘၣ်တဲန့ၣ် တုၤလၢအဖိ ပိာ်မုၣ်ဖိတဂၤအိၣ်ဖျဲၣ်ထီၣ်မး အဝဲအၢသီဒိၣ်ထီၣ်မ့ၢ်ဒံးလၢအပူၤကွံာ်ဒံးနီၤ. ပှၤသဝီဖိသ့ၣ်တဖၣ်နၢ်ဟူဝဲဒၣ်လၢ အိၣ်မ့ၢ်တဂၤ အိၣ်ဒီးအမါဖိသၣ်တဂၤ, အမါဖိသၣ်ဟီဒုန့ၣ် အိၣ်လၢသဝီအဃၣ်ဃၢၤတဖျၢၣ်နၤဧၢနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ခီဖျိလၢကလံၤဟဲသ့ၣ်လၣ်အူဟိးအဃိသတးဒီးနီၤ တၢ်ကစီၣ်ဝဲအံၤန့ၣ် ပှၤတဲဝဲဒၣ်ကသွံသွံကဖးဖးဒီး ပှၤလၢသဝီပူၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်ခဲလၢာ်ဃၣ်ဃၣ်ညါန့ၣ်လီၤ. တၢ်ကစီၣ်လၢကသွံသွံကဖးဖးတခါအံၤန့ၣ်နီၤ တၢ်ဆၢကတီၢ်ဒ်ယံာ်ထီၣ်ဒီး ဟဲသီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ဟဲဖျါ ဟဲလီၤတံၢ်ဒိၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်တဲလၢခံကတၢၢ်ဘျီဒုန့ၣ်နီၤ အိၣ်မ့ၢ်တဂၤ ဟးက့ၤကိးဝဲဒၣ်အမါဖိသၣ်လၢဟံၣ်ပူၤဒီး ဟးက့ၤအိၣ်ဃုာ်ဝဲဒၣ် အပတီၢ်တုၤထဲန့ၣ်ညါလံန့ၣ်လီၤနီၤ. ခီပညီန့ၣ် ဟးက့ၤအိၣ်ဝဲဒၣ်ဖျိဖျိပျီပျီလီၤယၤဒီးနီၤ တခဲဒၣ်နီတမံၤလၢၤဘၣ်. ဟးက့ၤကိးဝဲဒၣ်အမါဒီး ဟးက့ၤကိးထီၣ်အိၣ်ဝဲဒၣ်လၢဟံၣ်ပူၤ ခါတံၢ်တံၢ်န့ၣ်လီၤနီၤ. အဝၤမၤအီၤဒ်လဲၣ်ဒ်လဲၣ်ဂ့ၤန့ၣ် ခင်ခင်ဦးတဂၤတတူၢ်ဘၣ်ဝဲဒၣ်ထဲထဲန့ၣ်ညါဘၣ်. ဘၣ်မနုၤဃိလဲၣ် အဝဲပာ်လီၤအသးလၢအဘၣ်တူၢ်ဝဲဒၣ်ဂိၤအဃိသတးန့ၣ်လီၤနီၤ. ဘၣ်ဆၣ်သနာ်က့ တၢ်လၢ ပဝဲဒၣ်ပအိၣ်လၢကီၢ်မုၢ်နုာ် ကီၢ်မုၢ်ထီၣ်တကပၤအံၤန့ၣ်နီၤ ပလုၢ်ပလၢ်အိၣ်ဝဲဒၣ်လၢ မါတဂၤဝၤတဂၤလီၤတမ့ၢ်ဧါ. တုၤဒၣ်လဲာ်လၢတၢ်သံမ့ၢ်ထုးလီၤဖးမး ကဃုထၢထီၣ်က့ၤလၢအသီတဂၤမးန့ၣ် ဘၣ်ဆိကမိၣ်တၢ်ဖးယံာ်ဒံးတမ့ၢ်ဧါ. တၢ်သိၣ်တၢ်သီသ့ၣ်တဖၣ်အံၤ ဒိၣ်စိအဆၢကတီၢ်မးန့ၣ် အဝၤအိၣ်မ့ၢ်တဂၤအံၤ ဟးက့ၤကိးဝဲဒၣ်အမါဖိသၣ် ဒီးဟးက့ၤအိၣ်ဃုာ် ဆိဃုာ်လၢဟံၣ်ပူၤအံၤန့ၣ် ခင်ခင်ဦးဒု တလီကီဝဲဒၣ်နီတစဲးဘၣ်ဒု လီၤတံၢ်န့ၣ်လီၤနီၤ. တၢ်ဃၣ်ဃၢၤဒုလၢအသးပူၤတအိၣ်နီတမံၤဘၣ်. အိၣ်ထဲတမံၤလၢဟံၣ်တဖျၢၣ်အပူၤအံၤ မါဖိသၣ်ဒီးမါသးပှၢ်အိၣ်ဃုာ်ဒ်သိးသိးဒီး အဝဲမဲာ်ဆှးဝဲဒၣ်ဒိၣ်မးန့ၣ်လီၤနီၤ. အဃိသတးဒီး အဝဲတဲဝဲဒၣ်အဝၤအိၣ်မ့ၢ်လၢ အဝဲကကွၢ်ဆၢခီပညီန့ၣ် ကအဲၣ်ဒိးမၤလ့ၤလီၤဖှီၣ်န့ၣ်လီၤ. ဘၣ်ဆၣ်သနာ်က့ ပကဘၣ်တဲလၢခင်ခင်ဦးတဂၤ အဂိာ်ကွ့မးနီၤ အဂိာ်လၢအဘၣ်တူၢ်ဝဲဒၣ်သ့ၣ်တဖၣ်အံၤ တလၢာ်ဒံးဘၣ်ဟီဧါဒု ပတဲတသ့ဘၣ်နီၤ. အဝၤအိၣ်မ့ၢ်တဂၤ တမၤန့ၢ်အမါလ့ၤလီၤဖှီၣ်ဘၣ်ဒီး အမါဃ့လ့ၤလီၤဖးဒီးအီၤန့ၣ် အဝဲတမၤန့ၢ်ဝဲဒၣ်နီတစဲးဘၣ်. လၢဟံၣ်ဖးဒိၣ်ခံကထြၢ အလီၢ်ခံတကပၤနီၤ ဘူးဝဲဒၣ်ဒီးကျီၢ်ကရၢအကပၤန့ၣ်နီၤ အိၣ်မ့ၢ်တဂၤတ့ထီၣ်န့ၢ်ဝဲဒၣ် အမါခင်ခင်ဦးအဒဲဖိကၠီၣ်ဖိတဖျၢၣ်ဒီး အမါခင်ခင်ဦးဒီးအဖိမုၣ်ခံဂၤအံၤန့ၣ်နီၤ ပာ်ဝဲဒၣ်လၢကျီၢ်ကရၢကပၤ လၢဒဲဖိကၠီၣ်တဖျၢၣ်အပူၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ မါဖိသၣ်န့ၣ် ကဲထီၣ်က့ၤလၢမါသးပှၢ်ဒီး မ့မ့ၢ်လၢမါသးပှၢ်ဟီဒုန့ၣ် ဘၣ်ကဲထီၣ်က့ၤဝဲဒၣ်ဒ်သိးဒီးကုၢ်တဂၤအသိးန့ၣ်လီၤ. ဘၣ်ဖီအီၣ်တ့ၤအီၣ်ဒၣ်လၢဟံၣ်ဒီတဖျၢၣ်အဂီၢ်မးတကးဘၣ်, အဝၤအိၣ်မ့ၢ်အမါဖိသၣ်အနံၣ်အဖျီၣ်ခံဖိ အဆ့ကူဆ့ကၤ ကယဲၢ်မ့ၢ်တၢ်အကိာ်ပူၤတၢ်ဘၣ်အၢဘၣ်သီသ့ၣ်တဖၣ်န့ၣ် ဘၣ်စုၣ်ဘၣ်မၤန့ၢ်ဝဲဒၣ်ခဲလၢာ်န့ၣ်လီၤ. အိၣ်မ့ၢ်ပာ်ဝဲဒၣ်အမါဖိသၣ်လၢထူဖီခိၣ်လၢလီၢ်ခူကပၤလုာ်အဖီခိၣ်, ဘၣ်ဆၣ်သနာ်က့ မ့မ့ၢ်လၢအမါသးပှၢ်နီၢ်ကီၢ် အမါခင်ခင်ဦးဟီဒုန့ၣ် ဘၣ်ကဲဝဲဒၣ်ဒ်သိးဒီးကုၢ်တဂၤ ပှၤပျဲၢ်တဂၤအသိးန့ၣ်လီၤ. ပှၤသဝီဖိတနီၤ တဲထီၣ်ဝဲဒၣ်လၢ တၢ်ပိာ်မုၣ်ဖိတဂၤအံၤ အတၢ်ဘူၣ်ဖးအၢညါ, တၢ်ဟဲဝံသ့ၣ်တဖၣ်အံၤ မ့ၢ်တၢ်ဟဲကၠီၤန့ၢ်ဝဲဒၣ်ဖဲလဲၣ်တဘီဧါလဲၣ်. လၢတဃၣ်ညါအံၤမး ဘၣ်ဟဲတူၢ်ဘၣ်ဟဲကိးဝဲဒၣ်အံၤန့ၣ်, လီၤသးကညီၤဒၣ်ဒုး ပှၤလၢသးကညီၤဘၣ်ခင်ခင်ဦးသ့ၣ်တဖၣ် ကဒိးကဒ့ၣ်ထီၣ်ဝဲဒၣ်ဒ်န့ၣ်ဒီး သးကညီၤဘၣ်ဝဲဒၣ်ခင်ခင်ဦးဒီး တုၤဒၣ်လဲာ်လၢအမဲာ်ထံလီၤဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. မ့ၢ်ဘၣ်ဃးဒီးအဝၤအိၣ်မ့ၢ်န့ၣ် ခင်ခင်ဦးအသးသ့ၣ်တဖၣ်န့ၣ် ကိးဝဲဒၣ်ဒ်သိးဒီးလၢာ်လ့သ့ၣ်တဖၣ်အသိးန့ၣ်လီၤ. ဘၣ်ဆၣ်သနာ်က့ အဖိဒီတဂၤညါမးန့ၣ် အတပာ်ဝဲဒၣ်လၢအခိၣ်နူာ်ပူၤနီတစဲးဘၣ်အဃိသတးန့ၣ် ခီပညီန့ၣ် တအဲၣ်ဒိးပာ်သ့ၣ်ညါအသးနီတစဲးဘၣ်အဃိသတးန့ၣ် ခင်ခင်ဦးတဂၤ တူၢ်ဘၣ်ဝဲဒၣ်ဒီးသးဆါဘၣ်ဝဲဒၣ်ဒိၣ်မးန့ၣ်လီၤ. အိၣ်မ့ၢ်နာ်က့ၤသ့ၣ်န့ၣ် ဖိတဂၤအံၤ ခီဖျိလၢအသးဆါအမါ ခင်ခင်ဦးဟီဧါ, ခီဖျိလၢအတဲဝဲဒၣ် ခီဖျိလၢနဃိန့ၣ် ပှၤထံၣ်ယၤလၢယအၢယသီ, ခီဖျိလၢနဃိန့ၣ်န့ၣ် ပှၤထံၣ်ယၤလၢပှၤတဂ့ၤပှၤတဝါဘၣ်, ခီဖျိလၢတၢ်သ့ၣ်တဖၣ်န့ၣ်အဃိန့ၣ် အသးတမံအမါခင်ခင်ဦးဘၣ်အဃိသတးန့ၣ် မ့ၢ်အဖိမုၣ်တဂၤအံၤန့ၣ် တအဲၣ်ဝဲဘၣ်ဟီဧါ. မ့တမ့ၢ်ဘၣ်ဟီဒုန့ၣ် ခီဖျိလၢအမါဖိသၣ်အဃိဧါဒု ပတဲတဘၣ်ဘၣ်. အိၣ်မ့ၢ်တဂၤ ကကၠီၤကအဲၣ်ဂၢ်အဖိမုၣ်တဂၤအံၤန့ၣ် တဲတဂ့ၤနီၤ. အဖိမုၣ်မ့ၢ်လီၤဃံၤလၢအမဲာ်ညါ မ့ၢ်ဟီၣ်မးန့ၣ်နီၤ အိၣ်မ့ၢ်တဂၤပာ်သးဒ်သိးဒီးတထံၣ်ဘၣ်ဒီးနီၤ တကနၣ်ဃုာ်ဝဲဒၣ် အဖိပိာ်မုၣ်ဖိတဂၤအံၤနီတစဲးဘၣ်န့ၣ်လီၤ. တနံၤဘၣ်တနံၤ တၢ်ဆၢကတီၢ်သ့ၣ်လဲၤတရံးအသးန့ၣ်လီၤ. ဘၣ်တနံၤ တၢ်ဟဲဝံအအၢတခါလၢကထုးဖးဝဲဒၣ် ခင်ခင်ဦးဒီးအဖိမုၣ်န့ၣ်လီၤ. တၢ်တနံၤန့ၣ် ဒ်အညီနုၢ်အသိးလီၤ. ပှၤကွၢ်ကျီၢ်ဖိတဂၤ နီၣ်ထီၣ်ဝဲဒၣ်ကျီၢ်သ့ၣ်တဖၣ်လၢကျီၢ်ကရၢအပူၤန့ၣ်လီၤ. ကျီၢ်ဟးထီၣ်ဘျီဒုဒီး မ့မ့ၢ်ခင်ခင်ဦးဟီဒုန့ၣ် ဒ်သိးဒီးကမၤပျီဝဲဒၣ် ကျီၢ်အ့ၣ်ကျီၢ်ဆံၣ်သ့ၣ်တဖၣ်အဂီၢ်ဒီး လဲၤနုာ်လီၤဝဲဒၣ်လၢကျီၢ်ကရၢပူၤန့ၣ်လီၤ. ခင်ခင်ဦး အိၣ်ဖဲဖဲန့ၣ်ဘၣ်ဆၣ်သနာ်က့ ကျီၢ်အ့ၣ်ကျီၢ်ဆံၣ် ကယဲၢ်မ့ၢ်တၢ်ဖံးတၢ်မၤဘၣ်ဃးလၢ တၢ်ဘုၣ်အီၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် ခင်ခင်ဦးတဂၤဘၣ်ဟံးဝဲဒၣ်မူဒါခဲလၢာ်စ့ၢ်ကီးန့ၣ်လီၤ. ဖဲလၢခင်ခင်ဦး ဝၤထီၣ်ဝဲဒၣ်ကျီၢ်အ့ၣ်သ့ၣ်တဖၣ်အဆၢကတီၢ်န့ၣ် အဖိမုၣ်ဂဲၤလိာ်ကွဲဝဲဒၣ်လၢဟံၣ်မဲာ်ညါန့ၣ်လီၤ. အိၣ်တကၠိၢ်ဖိဘျီဒုဒီး အဝဲနၢ်ဟူဘၣ်ဝဲဒၣ်အဖိမုၣ် ကိးပသူထီၣ်ဟီၣ်ထီၣ်ဝဲဒၣ်လၢအကလုၢ်ဖးဒိၣ်ဒီး ဒီးအဝဲနၢ်ဟူဝဲဒၣ်တဘျီဃီ လီၤဂာ်ဒ်သိးဒီးတၢ်လီၤတဲာ်လၢဃီလိၤတခါခါန့ၣ်လီၤ. အဝဲနၢ်ဟူဝဲဒၣ်တၢ်သီၣ်အံၤန့ၣ် လိၤဃီၤဝဲဒၣ်လၢဟံၣ်ဖးဒိၣ် လၢဟံၣ်ဖးဒိၣ်အကိပူၤန့ၣ်လီၤ. တဘျီဃီဖဲန့ၣ် နီၢ်ခင်ခင်ဦးတဂၤ ပာ်လီၤဝဲဒၣ်အတၢ်ဖံးတၢ်မၤဒီး ကရီလဲၤစံၣ်ဃီၤဝဲဒၣ်လၢဟံၣ်ဖးဒိၣ်ခံကထၢအပူၤအံၤန့ၣ်လီၤ. ခင်ခင်ဦးထံၣ်ဝဲဒၣ်အဖိတဂၤ အိၣ်ဝဲဒၣ်လၢဃီခီၣ်ထံးဒီး လၢ ဘံလၣ်မံၤ ခီပညီန့ၣ် သးမၤစလ့ခိၣ်န့ၣ် ဒီးသွံၣ်ဒီးသွ့ဒီး ဖိမုၣ်ဖိတဂၤအံၤ ကိးတဟူ တဲတၢ်တဟူလၢၤဘၣ်. ခင်ခင်ဦး ကွၢ်ထီၣ်တၢ်လၢဃီခိၣ်ထီၣ်ဒီး ထံၣ်ဝဲဒၣ် အဝၤဒီးအဝၤအမါဖိသၣ် အိၣ်ဝဲဒၣ်လၢဃီခိၣ်ထီၣ်ဒီး ကွၢ်လီၤကၠိဒၣ်လၢဃီအဖီလာ်တကပၤန့ၣ်လီၤ. ခင်ခင်ဦး အမဲာ်ချံသ့ၣ်တဖၣ်မ့ၣ်အူကဲၤထီၣ်ဝဲဒၣ်န့ၣ်လီၤ. ခင်ခင်ဦးပှဲၤဒီးတၢ်သူၣ်ဒိၣ်သးဖျိးဒီး ကွၢ်ထီၣ်တၢ်လၢဃီခိၣ်ထီၣ်ဒီး နၤ, နသုရ့ၣ်, နသုမၤယဖိမုၣ်, အတဲဝဲဒၣ်ထီၣ်ဖျဲးဝဲဒၣ်ထဲန့ၣ်န့ၣ်လီၤ. ခီဖျိလၢအပှံၢ်ထီၣ်တၢ်ဒိၣ်တလၢာ်အဃိသတးဒီး တၢ်ကတိၤသ့ၣ်တဖၣ်တဖျိးထီၣ်လၢၤဘၣ်. ခင်ခင်ဦး ကရီကဒးကၠီၤထီၣ်ဝဲဒၣ်အဖိမုၣ်ဒီး လဲၤစံၣ်ဃီၤဝဲဒၣ်လၢကသံၣ်သရၣ်အူကၠၤညိၣ်အအိၣ်န့ၣ်လီၤ. အိမ်သရေ သိက္ခာ သကဲးပဝး ကဘၣ်မဲာ်ဆှးသ့ၣ် ကဘၣ်ပျံၤတၢ်သ့ၣ် တအိၣ်လၢခင်ခင်ဦးအိၣ်နီတစဲးလၢၤဘၣ်. ခိၣ်သၣ်ဃံဆူၣ်သ့ၣ်တဖၣ်ဖုရူၢ်ဒီးကးဒီး လၢအခီၣ်လိၤန့ၣ် ခီၣ်ဖ့အီၤဒီးတပၣ်ဘၣ်. ဖိလၢအကၠီၤဃာ်ဝဲလၢအစုလိၤအံၤနာ်က့ၤသ့ၣ်န့ၣ် ဒီးသွံၣ်ဒီးသွ့န့ၣ်လီၤ. တၢ်ဘၣ်ယိၣ်ဘၣ်ဘီလၢအဖိမုၣ်ဂီၢ်အံၤန့ၣ် ထီၣ်ဝဲဒၣ်လၢအခိၣ်ဒိးသၣ်လိၤအဃိသတးဒီး ခင်ခင်ဦးအမဲာ်ချံသ့ၣ်တဖၣ်န့ၣ် ကျိၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲန့ၣ် ခင်ခင်ဦးတဂၤအပိာ်န့ၣ် လီၤဂာ်ဝဲဒၣ်ဒ်သိးဒီးတၢ်ပျုၢ်မုၣ်တဂၤအသိးန့ၣ်လီၤ. ကလီၤဂာ်ဝဲသ့နီၤ, ဘၣ်မနုၤဃိလဲၣ် အဖိမုၣ်န့ၣ် ကဲဝဲဒၣ်အဟီၣ်ခိၣ်, အဖိမုၣ်န့ၣ်ကဲအသးသမူ, အဖိမုၣ်န့ၣ် ကဲဝဲဒၣ်အတၢ်အိၣ်မူအတၢ်မုၢ်လၢ်ခါဆူမဲာ်ညါလီၤတမ့ၢ်ဧါ. ဒ်သိးဒီးအဟီၣ်ခိၣ်သုတဟးဂီၤတဂ့ၤ, အတၢ်မုၢ်လၢ်အတၢ်တိာ်ပာ်သုတဟးဂီၤတဂ့ၤ, အတၢ်အဲၣ်အဖိမုၣ်တဂၤအံၤအဃိန့ၣ်နီၤ, လီၤဂာ်ဒ်သိးဒီးတၢ်ပျုၢ်တဂၤအသိးဒီး လဲၤစံၣ်ဃီၤဝဲဒၣ်လၢကသံၣ်သရၣ်အိၣ်န့ၣ်လီၤ. အဝဲဂုာ်ကျဲးစၢးဝဲဒၣ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ အဟီၣ်ခိၣ်အသးသမူ အတၢ်အဲၣ်ဖိတခါအံၤန့ၣ် ဘၣ်ဟးဂီၤကွံာ်ဝဲဒၣ်န့ၣ်လီၤ. ဖိမုၣ်ဖိတဂၤအံၤ အသးသမူဟးထီၣ်ကွံာ်ဝဲဒၣ်လၢအစုလိၤန့ၣ်လီၤ. သရၣ် ကသံၣ်သရၣ်အူကၠၤညိ ဖီၣ်ကွၢ်ဖိသၣ်အစုဒီး ဖိမုၣ်ဖိဧၢ, တၢ်လံၤမုၣ်ဖိတဂၤအံၤ အသးသမူတအိၣ်လၢၤဘၣ်, ဒီးတဲဝဲဒၣ်ခင်ခင်ဦးဒ်န့ၣ်န့ၣ်လီၤ. တုၤလၢအနၢ်ဟူထီၣ်ဘၣ်တၢ်ကတိၤဝဲအံၤဒီး ခင်ခင်ဦးအသးသ့ၣ်တဖၣ် လီၤကရဲဝဲဒၣ်တက့ဘၣ်တက့ တက့ဘၣ်တက့န့ၣ်လီၤ. ကဂဲၤဆၢထၢၣ်အဂီၢ်မးန့ၣ် ခီၣ်သ့ၣ်တဖၣ်အဂံၢ်အဘါတအိၣ်လၢၤဘၣ်အဃိသတးဒီး ခင်ခင်ဦးတဂၤ အခီၣ်သ့ၣ်တဖၣ်လီၤစၢ်ဒီး လီၤဃံၤဝဲဒၣ်ဖဲအဂဲၤဆၢထၢၣ်အလီၢ်န့ၣ်န့ၣ်လီၤ. ပကတဲလၢတၢ်အၢပူၤန့ၣ် တၢ်ဂ့ၤဧါဒုး တဲတဘၣ်ဘၣ်ယၤဒီးနီၤ. ဖဲလၢအဖိမုၣ်သံဝံၤ ယဲၢ်လဲၤသၢသီဝံၤအနၤန့ၣ် ခင်ခင်ဦး ဟးထီၣ်ဝဲဒၣ်လၢသဝီပူၤကစုဒုန့ၣ်လီၤ. အဝဲဟးထီၣ်ကွံာ်ဝဲဒၣ်လၢသဝီပူၤဒ်အံၤန့ၣ်နီၤ, ပှၤသဝီဖိသ့ၣ်တဖၣ် ပာ်ဝဲဒၣ်လၢ အဝူၤကွ့လၢအကဘၣ်လီၤဝဲဒၣ်အူမ့ၢ်န့ၣ် တိၤလံအဃိသတးဒီး အဝဲဟးထီၣ်ကွံာ်လၢသဝီပူၤန့ၣ်ဧါဒီးနီၤ, ပှၤသဝီဖိသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်ဒ်န့ၣ်န့ၣ်လီၤ. ဘၣ်တနံၤ ခင်ခင်ဦးဟးက့ၤလၢသဝီပူၤလံ, ခင်ခင်ဦးဟးက့ၤတုၤလၢသဝီပူၤလံမၢ်. တၢ်ကစီၣ်ဝဲအံၤ သီၣ်ထီၣ်ဝဲဒၣ်လၢသဝီပူၤဒီတဖျၢၣ်န့ၣ်လီၤ. မ့ၢ်န့ၣ်လီၤ. ခင်ခင်ဦးလၢအပူၤကွံာ် 3 နံၣ်ခါန့ၣ် ဟးထီၣ်ဝဲဒၣ်လၢသဝီပူၤကစုဒုန့ၣ်လီၤ. အခါအံၤ ခင်ခင်ဦးတဂၤ ဟးက့ၤတုၤဝဲဒၣ်လၢအသဝီပူၤလံ. ပှၤလၢအဲၣ်ဘၣ်ခင်ခင်ဦးသ့ၣ်တဖၣ်, ပှၤလၢအသးကညီၤဘၣ်ခင်ခင်ဦးသ့ၣ်တဖၣ် လဲၤဟးဝဲဒၣ်လၢခင်ခင်ဦးအမိၢ်အဟံၣ်န့ၣ်လီၤ. ခင်ခင်ဦး တလဲၤမၤဘူးလၢအဝၤဟံၣ်နီတစဲးလၢၤဘၣ်. တလဲၤမၤဘူးဝဲဒၣ်အဝၤအူမ့ၢ်နီတစဲးဘၣ်. အိၣ်ဝဲဒၣ်လၢအမိၢ်ဟံၣ်န့ၣ်လီၤ. ဘၣ်ဒီးအူမ့ၢ်န့ၣ် တပာ်ဝဲဒၣ်လၢအဝၤနီတစဲးလၢၤဘၣ်. တၢ်ဆၢကတီၢ်ကဘှီကွံာ်ဝဲဒၣ်အသူၣ်အသး, တၢ်ဆၢကတီၢ်ကယါဘျါဝဲဒၣ် ခင်ခင်ဦးအသူၣ်အသးဟီဧါဒုး ပတဲတဘၣ်ဘၣ်. ခင်ခင်ဦးအမဲာ်အနါအတၢ်အိၣ်တၢ်ဆိးသ့ၣ်တဖၣ်န့ၣ် တဒ်သိးဒီးလၢအပူၤကွံာ်လၢၤဘၣ်. အမဲာ်အနါသ့ၣ်တဖၣ်န့ၣ် ဖျါဝဲဒၣ်သညိးသပှၢ်ဒီး လီၤဂာ်ဒ်သိးဒီးပှၤတဂၤလၢအတၢ်နာ်န့ၢ်လိာ်သးအိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဂ့ၤတမံၤဟီဒုန့ၣ် အူမ့ၢ်နာ်က့ၤသ့ၣ်န့ၣ် တဟဲလၢခင်ခင်ဦးအိၣ်ဘၣ်. အဝဲအိၣ်ဒၣ်အကစၢ်ကျိၤကျါ အိၣ်ဒ်သိးဒီးတၢ်တဘၣ်ဆၢဘၣ်ကွၢ်ဒီးအီၤဘၣ်န့ၣ်လီၤ. ခီပညီန့ၣ် အီၤနာ်က့ၤသ့ၣ်န့ၣ် ခီပညီန့ၣ် အသးတိၤလံဧါဒီးနီၤ, အပျးလံဧါဒီး ဒီးခင်ခင်ဦးန့ၣ် ခီဖျိလၢ အူမ့ၢ်နာ်က့ၤတၢ်ပာ်သးအိၣ်ဒံးအဃိသတးဒီး ခင်ခင်ဦးနာ်က့ၤသ့ၣ်န့ၣ် ကၠဲးဝဲတပှၢ်န့ၣ်လီၤ. ခင်ခင်ဦးနာ်က့ၤသ့ၣ်န့ၣ် တမ့ၢ်လၢအဲၣ်ဒိးပီဒီးအီၤ အဲၣ်ဒိးလၢအဝၤဟဲကိးက့ၤအီၤသ့ၣ်တမ့ၢ်ဘၣ်နီၤ. မုၢ်နံၤလၢအဟးက့ၤတုၤလၢအသဝီပူၤန့ၣ် ဒ်သိးဒီးအဝဲသုတတိၢ်နီၣ်ဒီးအူမ့ၢ်ဒီးအူမ့ၢ်အမါတဂ့ၤအဂီၢ်န့ၣ် အဝဲဂုာ်ကျဲးစၢးဟးပလဲၤဝဲဒၣ်န့ၣ်လီၤ. အဝဲဟးဆှဲးဝဲဒၣ်လံ ဟးပလဲၤဝဲဒၣ်လံ ဘၣ်ဆၣ်သနာ်က့ အဝဲမ့ၢ်တိၢ်နီၣ်လီၤဘၣ်ဖုးသးဒီး အူမ့ၢ်ဒီးအူမ့ၢ်အမါန့ၣ် အဝဲပာ်ဝဲဒၣ်ဒ်သိးဒီး သမုသကိးနီၤ သ့ၣ်ညါလိာ်သးဒီး ဂီၤလၢဂ့ၤဟါလၢဂ့ၤလိာ်သးသ့ၣ်အိၣ်ဝဲဒၣ်န့ၣ်လီၤ. ပှၤသဝီဖိသ့ၣ်တဖၣ်နာ်က့ၤသ့ၣ်န့ၣ်နီၤ သးခုဝဲဒၣ်လၢခင်ခင်ဦးတဂၤ ပူၤဖျဲးထီၣ်ဘၣ်လၢတၢ်ဆီၣ်တံၢ်မၤနၢၤ လၢတၢ်အိၣ်မူအဖှီၣ်နးပူၤအံၤန့ၣ်လီၤ. ခင်ခင်ဦး ဟးက့ၤတုၤလၢသဝီပူၤအံၤန့ၢ်ဝဲဒၣ် 6 လါလံ. ဃုလါပှဲၤထီၣ်တနံၤန့ၣ်နီၤ, တၢ်ကဲထီၣ်သးလၢအဝဲသ့ၣ်သဝီပူၤတခါန့ၣ်လီၤ. တၢ်ကဲထီၣ်သးတၢ်မၤအသးတခါအံၤန့ၣ် လၢအဝဲသ့ၣ်သဝီပူၤအံၤန့ၣ် တကဲထီၣ်ဘၣ်အသး တကဲထီၣ်တ့ၢ်အသးနီတဘျီဘၣ်န့ၣ်လီၤ. တၢ်ကဲထီၣ်သးတၢ်မၤအသးသ့ၣ်တဖၣ်အံၤန့ၣ် လီၤကမၢကမၣ်ဒီးလီၤဆီဒိၣ်မး. တၢ်ကဲထီၣ်သးတၢ်မၤအသးတခါအံၤန့ၣ် မ့ၢ်ဝဲဒၣ် တၢ်သံတၢ်ဂ့ၢ်န့ၣ်လီၤ. လၢဟံၣ်ကရၢၢ်တဖျၢၣ်အပူၤ ပှၤသံကၠိၣ်အိၣ်ဝဲဒၣ်သၢကၠိၣ်န့ၣ်လီၤ. ပှၤသံအကၠိၣ်အံၤန့ၣ် မ့ၢ်ဝဲဒၣ် အူမၠ့ၣ် ဒီးအူမၠ့ၣ်အမါဖိသၣ်, ဘျီဒုဒီး အူမၠ့ၣ် ဒီးအမါဖိသၣ် န့ၢ်ဘၣ်ဝဲဒၣ်ဖိမုၣ်ဖိတဂၤ, အဖိမုၣ်ဖိတဂၤအံၤန့ၣ် အသးနံၣ်အိၣ်ဒံးဝဲဒၣ်ထဲ 2 နံၣ်ဒံးန့ၣ်လီၤ. အဝဲသ့ၣ်ဒီဖိမိၢ်သၢဂၤအံၤန့ၣ် သံဝဲဒၣ်လၢဟံၣ်ကရၢၢ်ပူၤလီၤလီၤဆီဆီန့ၣ်လီၤ. တၢ်လီၤဆီဟီဒုန့ၣ် လၢကုၢ်ဒီးကရၢၢ်ကျဲၤဒီးနုာ်လီၤလၢဟံၣ်ကရၢၢ်ပူၤတထံၣ်ဃီန့ၣ် တဘၣ်တၢ်နီတမံၤဘၣ် အိၣ်ဆူၣ်အိၣ်ချ့လီၤဒီး တၢ်သီၣ်ထီၣ်တၢဒီးလီၤဃံၤတထံၣ်ဃီန့ၣ် သံတထံၣ်ဃီန့ၣ်လီၤ. မ့မ့ၢ်လၢအူမၠ့ၣ်အမါဖိသၣ်ဟီဒုန့ၣ် ထံၣ်ဝဲဒၣ်အဝၤလီၤဃံၤတထံၣ်ဃီဒီး အူမၠ့ၣ်အမါဖိသၣ် မၠ့ၣ်စၣ်အံၤနာ်က့ၤသ့ၣ်န့ၣ်နီၤ ပာ်လီၤဝဲဒၣ်အဖိမုၣ်လၢအစုလိၤတထံၣ်ဃီဒီး ဟဲစံၣ်ဃီၤဝဲဒၣ်လၢ အဝၤအူမၠ့ၣ်အိၣ်န့ၣ်လီၤ. တုၤလၢအဝဲဟဲစံၣ်ဃီၤဝဲဒၣ်တုၤလၢအဝၤအူမၠ့ၣ်အိၣ်တထံၣ်ဃီဒီး အဝဲနာ်က့ၤသ့ၣ်န့ၣ်နီၤ လီၤဃံၤဒီးသံဝဲဒၣ်တထံၣ်ဃီစ့ၢ်ကီးန့ၣ်လီၤ. ဖဲန့ၣ်နီၤ အဖိမုၣ် 2 နံၣ်ဖိဟးထီၣ်ထီၣ်ထီၣ်ထဲထဲတဂၤအံၤနာ်က့ၤသ့ၣ်န့ၣ်နီၤ ထံၣ်ဝဲဒၣ်အမိၢ်ဒီးအပၢ်လီၤဃံၤအဃိသတးဒီး ဟဲဃီၤဝဲဒၣ်ထီၣ်ထဲထီၣ်ထဲဒီး ဟဲဝၢ်လီၤဝဲဒၣ်လၢဟံၣ်ကရၢၢ်တဖျၢၣ်အပူၤစ့ၢ်ကီးန့ၣ်လီၤ. တုၤလၢအဝၢ်လီၤလၢဟံၣ်ကရၢၢ်ပူၤဒီး လဲၤဃီၤလၢအမိၢ်အပၢ်အိၣ်တထံၣ်ဃီဒီး ဖိသၣ်မုၣ်ဖိ 2 နံၣ်အယွဲၢ်ဖိတဂၤအံၤနာ်က့ၤသ့ၣ်န့ၣ်နီၤ လီၤဃံၤဒီးသံဝဲဒၣ်လၢအမိၢ်အပၢ်ကပၤစ့ၢ်ကီးန့ၣ်လီၤ. တၢ်ကဲထီၣ်အသးအံၤလၢသဝီအခၢၣ်သးအဃိသတးဒီးနီၤ တကးဒံးဘၣ်န့ၣ် အကဲဝဲဒၣ်မုၢ်ဆါခီအဃိသတးဒီး ပှၤလၢဟံၣ်ခိၣ်ဃီဃၢၤသ့ၣ်တဖၣ် တၢ်ကဲထီၣ်အသးတၢ်မၤအသးသ့ၣ်တဖၣ်အံၤန့ၣ် အဝဲသ့ၣ်ထံၣ်ထွဲဝဲဒၣ်ထံၣ်ချုးဝဲဒၣ်ကိးဂၤဒဲးန့ၣ်လီၤ. လၢတဖျးမဲာ်တီၢ်ပူၤနီၤ လၢတၢ်တပာ်သူၣ်ပာ်သးအပူၤ ပှၤဒီဖိမိၢ်သၢဂၤအံၤန့ၣ် သံတဂၤဝံၤတဂၤအဃိသတးဒီးနီၤ ပှၤလၢဟံၣ်ခိၣ်ဃီဃၢၤ ပှၤလၢထံၣ်ထွဲတၢ်သ့ၣ်တဖၣ်န့ၣ် လီၤကမၢကမၣ်ဘၣ်အဝဲသ့ၣ်ဒိၣ်မးန့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကဲထီၣ်သးသ့ၣ်တဖၣ်အံၤန့ၣ် ဟူထီၣ်သၣ်လီၤဝဲဒၣ်ဒ်သိးဒီးမ့ၣ်အူအီၣ်အပှၢ်အသိးန့ၣ်လီၤ. ချ့မးနီၤ ဟူထီၣ်သၣ်လီၤဝဲဒၣ်လၢသဝီဒီတဖျၢၣ်အပူၤတထံၣ်ဃီန့ၣ်လီၤ. ပှၤသဝီဖိသ့ၣ်တဖၣ် ဟဲအိၣ်ဖှိၣ်ဝဲဒၣ်လၢ အူမၠ့ၣ်အဟံၣ်ကရၢၢ်အမဲာ်ညါန့ၣ်လီၤ. ကဲကဲကဲ, ဝၢ်လီၤလၢဟံၣ်ကရၢၢ်ပူၤနီတဂၤတဂ့ၤနီၤ. သရၣ်အူကၠးညိ ဟဲဒီးကိးပသူထီၣ်ဒီးတြီဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. တဘျီဃီဖဲန့ၣ် သဝီသးပှၢ်သ့ၣ်တဖၣ်ဟဲတုၤဝဲဒၣ်န့ၣ်လီၤ. သရၣ်ဧၢ, တၢ်အံၤမ့ၢ်အကဲထီၣ်သးယ့ၣ်ကလဲၣ်. သဝီသးပှၢ်န့ၣ် စံးဝဲဒၣ် သရၣ်ကၠးညိန့ၣ်လီၤ. သဝီသးပှၢ်ဧၢ, ယၤနာ်က့ၤသ့ၣ် ယတဲလီၤတံၢ်နၤတသ့ဘၣ်. ဒ်သိးဒီးပှၤလၢအထံၣ်ထွဲထံၣ်ချုးတၢ်သ့ၣ်တဖၣ်န့ၣ် တဲဝဲအသိးဒုး, ပှၤဒီဖိမိၢ်သၢဂၤအံၤအသံအံၤန့ၣ် တမ့ၢ်လၢ အိၣ်တဆူၣ်အိၣ်တချ့ဘၣ်သံဒုးတမ့ၢ်ဘၣ်. တၢ်အံၤပှၤဘၣ်မၤပာ်အီၤဒီး တၢ်အူတၢ်လိၣ် တၢ်စိတၢ်ကမီၤတခါခါ, အဝဲအံၤန့ၣ်ကဘၣ်မ့ၢ် အီၣ်လၢ သရၣ်လၢအသ့အီၣ်လၢတၢ်မၤန့ၣ် မၤပာ်အဝဲသ့ၣ်လီၤ. မ့ၢ်ကန့ၣ်သရၣ်ဧၢ, ပကဘၣ်မၤဒ်လဲၣ်. သဝီသးပှၢ်ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး စံးကဒီးဝဲဒၣ်သရၣ်ကၠးညိန့ၣ်လီၤ. အခါအံၤဒုး ပကဘၣ်အိၣ်ခိးကွၢ်လီၤ သးပှၢ်ဧၢ. ဘၣ်ဆၣ်သနာ်က့ ပကဘၣ်တဲဘၣ်ပှၤသဝီဖိသ့ၣ်တဖၣ် ဒ်သိးဒီးအသုတနုာ်လီၤကမၣ်လၢအူမၠ့ၣ်အဟံၣ်ကရၢၢ်ပူၤတဂ့ၤ. ပှၤလၢအနုာ်လီၤသ့ၣ်တဖၣ်န့ၣ် အကဘၣ်ဒီးအီၣ်လၢအတၢ်စိတၢ်ကမီၤဘျီဒုန့ၣ် အကသံဘၣ်ဖုး. မ့ၢ်ကန့ၣ် ပှၤသံအကၠိၣ်သ့ၣ်တဖၣ်အံၤ ပတခူၣ်လီၤဘၣ်လၢၤဧါ. ပကဘၣ်ပာ်ကါအံၤလီၤဧါ. ကန့ၣ်ဒုးတမ့ၢ်က့ဘၣ်. မ့ၢ်အဝဲသ့ၣ်မၤပာ်ဝဲဒၣ်န့ၣ်ဒီး အီၣ်လၢအတၢ်ကူၣ်ဘၣ်ကူၣ်သ့ဒ်လဲၣ်န့ၣ် ပကဘၣ်ဃုသ့ၣ်ညါ. မ့ၢ်ဂ့ၤဘျီဒုန့ၣ် ပကဘၣ်မၤဟးဂီၤကွံာ် အတၢ်ကူၣ်ဘၣ်ကူၣ်သ့အသဟီၣ်အစိကမီၤသ့ၣ်တဖၣ်အံၤ အတၢ်စိတၢ်ကမီၤသ့ၣ်တဖၣ်အံၤ မ့ၢ်ဟးဂီၤဘျီဒုန့ၣ် ပဝၢ်လီၤလၢဟံၣ်ကရၢၢ်ပူၤန့ၣ်လီၤ. သရၣ်အူကၠးညိ ရှင်းပြဝဲဒၣ်သဝီသးပှၢ်န့ၣ်လီၤ. ဘျီဒုန့ၣ် သရၣ်အူကၠးညိန့ၣ် ဆိကမိၣ်ထီၣ်ဝဲဒၣ်, မ့ၢ်မတဂၤလၢသူၣ်ဟ့သးဟ့ညီအူမၠ့ၣ်သ့ၣ်ဟံၣ်ဖိဃီဖိ တုၤဒၣ်လဲာ်လၢအဘၣ်မၤသံလဲၣ်. မ့ၢ်မတဂၤက့လဲၣ်နီၤ. သရၣ်အူကၠးညိန့ၣ် ဆိကမိၣ်ထီၣ်ဝဲဒၣ်န့ၣ်လီၤ. လၢသရၣ်အူကၠၣ်ညိၣ်အတၢ်ဆိကမိၣ်ပူၤ, လၢသရၣ်အူကၠၣ်ညိၣ်အမဲာ်ချံပူၤန့ၣ် ထံၣ်ဝဲဒၣ်ပှၤတဂၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ခင်ခင်ဦးန့ၣ်လီၤ. အကဲဝဲဒၣ်အူမၠ့ၣ်အမါ, အမါသးပှၢ်န့ၣ်လီၤ. အူမၠ့ၣ်အမါသးပှၢ်ခင်ခင်ဦးအံၤ န့ၢ်ဘၣ်အဖိတဂၤမးဒီး အတၢ်အိၣ်မူန့ၣ် ဘၣ်ဖှီၣ်ဘၣ်နးဒီးဘၣ်ဟးထီၣ်ကွံာ်လၢသဝီပူၤလီၤ. အဝဲဘၣ်တူၢ်ပာ်ဝဲဒၣ်တၢ်ဖှီၣ်တၢ်နး တၢ်ကီတၢ်ခဲ တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ဆါသးဆါလၢ အူမၠ့ၣ် ဒီးအူမၠ့ၣ်အမါဖိသၣ်အဃိတမ့ၢ်ဧါ. သရၣ်နာ်က့ၤသ့ၣ် အိၣ်ဖဲသဝီတဖျၢၣ်အပူၤဒ်သိးသိးလီၤအဃိသတးဒီး မါခင်ခင်ဦး ဒီးအူမၠ့ၣ်သ့ၣ်အတၢ်ဂ့ၢ်တၢ်ကျိၤတၢ်ကဲထီၣ်သးခဲလၢာ်ခဲဆ့န့ၣ် သရၣ်အူကၠၣ်ညိၣ်အံၤန့ၣ် သ့ၣ်ညါဝဲဒၣ်ခဲလၢာ်ခဲဆ့န့ၣ်လီၤ. သရၣ်အူကၠၣ်ညိၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်တခီခီဒီး ဟးက့ၤဟးဝဲဒၣ် ဒီးအခီၣ်ကယီကယီလၢသဝီခၢၣ်သးအကျဲလိၤလိၤန့ၣ်လီၤ. သရၣ်ကွၢ်ဃီၤဝဲဒၣ်ဟံၣ်တဖျၢၣ်, ဟံၣ်တဖျၢၣ်အံၤန့ၣ် ဃၣ်ဃီၤအမဲာ်လၢအူမၠ့ၣ်သ့ၣ်ဟံၣ်, ဒီးအူမၠ့ၣ်အဟံၣ်ဒီးဟံၣ်တဖျၢၣ်အံၤန့ၣ် ကွၢ်လီၤသးမဲာ်န့ၣ်လီၤ. ဒီးသရၣ်ဟးက့ၤဟးခီၣ်တခီခီဒီး ကွၢ်ဝဲဒၣ်ဟံၣ်တဖျၢၣ်လၢ ကွၢ်လီၤသးမဲာ်ဒီးအူမၠ့ၣ်အဟံၣ်တဖျၢၣ်အံၤန့ၣ်လီၤ. ဟံၣ်တဖျၢၣ်လၢသရၣ်အူကၠၣ်ညိၣ်ဟးက့ၤကွၢ်ထံဝဲဒၣ်န့ၣ် မ့ၢ်ဝဲဒၣ်ခင်ခင်ဦးအမိၢ်ဟံၣ်န့ၣ်လီၤ. အခါအံၤ ခင်ခင်ဦးဟးက့ၤအိၣ်ပတုာ်ဖဲန့ၣ်န့ၣ်လီၤ. ဒ်သိးဒီးသရၣ်ဆိကမိၣ်ပာ်ဝဲအသိးန့ၣ်လီၤ. ခင်ခင်ဦးတဂၤ အိၣ်ဝဲဒၣ်လၢအဟံၣ်ကရၢၢ်ပူၤဒီး ကွၢ်ဃီၤတၢ်လၢ အူမၠ့ၣ်အဟံၣ်တကပၤန့ၣ်လီၤ. ခင်ခင်ဦး အ့ၣ်စံာ်ထီၣ်ဃာ်အပျုၤဒီး အမဲာ်ချံသ့ၣ်တဖၣ်န့ၣ် မ့ၣ်အူကဲၤထီၣ်ဘိကသ့န့ၣ်လီၤ. ဖဲန့ၣ် ခင်ခင်ဦးတဂၤ ထံၣ်ဝဲဒၣ်သရၣ်တဂၤအတၢ်ကွၢ်ဟုၣ်အီၤန့ၣ်လီၤ. ဖဲန့ၣ် ခင်ခင်ဦးတဂၤ ကွၢ်ထံဝဲဒၣ် သရၣ်ကၠၣ်ညိၣ်အမဲာ်ချံန့ၣ်လီၤ. သရၣ်ကၠၣ်ညိၣ်နၤအံၤသ့ၣ်န့ၣ် က့ၤကွၢ်ထံကဒါက့ၤ ခင်ခင်ဦးအမဲာ်ချံန့ၣ်လီၤ. တၢ်ဝဲအံၤန့ၣ် အဝဲသ့ၣ်ပြၢလိာ်သးတၢ်ကူၣ်ဘၣ်ကူၣ်သ့န့ၣ်လီၤ. အဝဲသ့ၣ်ကွၢ်ထံလိာ်သးမဲာ်ချံအံၤန့ၣ် ဖးယံာ်ညါ, ဘၣ်ဆၣ်သနာ်က့ ပှၤလၢထုးကွံာ်အမဲာ်ချံတၢ်ကွၢ်သ့ၣ်တဖၣ်န့ၣ်, ထုးကွံာ်ဆိအမဲာ်ချံတၢ်ကွၢ်သ့ၣ်တဖၣ်အံၤဟီဒုန့ၣ် မ့ၢ်ဝဲဒၣ်ခင်ခင်ဦးန့ၣ်လီၤ. တၢ်အံၤန့ၣ် မ့ၢ်ဝဲဒၣ်ခင်ခင်ဦးဟ့ၣ်အစုလီၤန့ၣ် သရၣ်ကၠၣ်ညိၣ်အီၤဒီးသ့ၣ်ညါ ဒီးခင်ခင်ဦးအီၤဒီးသ့ၣ်ညါဝဲဒၣ်န့ၣ်လီၤ. အဝဲသ့ၣ်သ့ၣ်ညါဝဲဒၣ်ထဲခံဂၤန့ၣ်လီၤ. ဖဲန့ၣ် သရၣ်အူကၠၣ်ညိၣ်အံၤန့ၣ် လဲၤဃီၤဝဲဒၣ်လၢခင်ခင်ဦးအိၣ်ဒီး, ကဲ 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 ဖိမုၣ်ဖိခင်ခင်ဦးဧၢ, ပာ်စၢ်လီၤနသးနီၤ. နၤနာ်က့ၤသ့ၣ် တၢ်လၢနအဲၣ်ဒိး တၢ်လၢနလိၣ်ဘၣ်န့ၣ် ကဲထီၣ်န့ၢ်နၤလံ, လၢပှဲၤန့ၢ်လၢနဂီၢ်လံတမ့ၢ်ဧါ. အဃိသတးန့ၣ် နက့ၣ်နးဟီနီၤ, နသူၣ်မံသးမုာ်သ့လံ ခင်ခင်ဦးဧၢ. ဘၣ်ဆၣ်သနာ်က့ ပှၤလၢအဃၣ်ဃၢၤအသးသမူသုတသံတဂ့ၤအဂီၢ်န့ၣ် ပကဘၣ်တြီအဆၢကတီၢ်လီၤ. ပကဘၣ်ဒီသဒၢအဆၢကတီၢ်လီၤ. အဃိသတးန့ၣ် ဖိမုၣ်ဖိခင်ခင်ဦး, တၢ်လၢသရၣ်စံးနၤန့ၣ် နဘၣ်တဲပၠးသရၣ်တီတီနီၤ. ဖဲန့ၣ် ခင်ခင်ဦးတဂၤချံးလီၤအခီၣ်ဒီး ဘါလီၤဝဲဒၣ် သရၣ်အူကၠၣ်ညိၣ်န့ၣ်လီၤ. ဝံသးစူၤလီၤသရၣ်ဧၢ, ခီဖျိလၢယတူၢ်တန့ၢ် ယတူၢ်တကဲဘၣ် နီတစဲးဘၣ်အဃိသတးန့ၣ် ယဟ့ၣ်ကၣ်ဘၣ်က့ၤအီၤလီၤ. အဃိသတးန့ၣ် ယဃ့ဝံသးစူၤနၤလီၤသရၣ်ဧၢ. ယဝ့ၢ်ကွ့မ့ၢ်အိၣ်ဒံး ယတၢ်ဟဲဝံမ့ၢ်ပၣ်ဃုာ်ဒီးဝ့ၢ်ကွ့သ့ၣ်တဖၣ်အံၤဒံးန့ၣ် နီတဃၣ်ဒီးန့ၣ် ယကက့ၤလီၤက့ၤဒၣ်ဝဲသရၣ်ဧၢ. အၢ ယၤဒီးဖိမုၣ်ဖိခင်ခင်ဦးဧၢ, ပှၤတဂၤဂ့ၤတဂၤဂ့ၤ အကွ့မ့ၢ်အိၣ်ဒုး ကဘၣ်လီၤကိးဂၤဒဲးလီၤတမ့ၢ်ဧါ. ခင်ခင်ဦး, သရၣ်ကွၢ်နၤန့ၣ် နတမ့ၢ်အီၣ်လၢသရၣ်မုၣ်မုာ်မုာ်နီၢ်နီၢ်ဘၣ်န့ၣ်, နတမ့ၢ်အီၣ်လၢကစၢ်ကဲးကဲးဘၣ်န့ၣ် သရၣ်သ့ၣ်ညါလီၤ. ဖိမုၣ်ခင်ဦးဧၢ, နတၢ်ကူၣ်ဘၣ်ကူၣ်သ့ နအီၣ်လၢတခါအံၤန့ၣ် အကဲဝဲဒၣ်တဘျီဂီၢ်အီၣ်လၢလီၤတမ့ၢ်ဧါ. နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် နသူအီၤန့ၢ်တဘျီဂီၢ်လီၤတမ့ၢ်ဧါ. ဟါ, မ့ၢ် မ့ၢ်သရၣ်ဧၢ, မ့ၢ်ကန့ၣ်တဲယၤမ့ၢ်တီ, နတၢ်ကူၣ်ဘၣ်ကူၣ်သ့ဝဲအံၤန့ၣ် နဃ့ပာ်အခွဲးလၢပှၤသးသမူပှဲၤဂၤလဲၣ်. ယဃ့ပာ်အခွဲးလၢပှၤသးသမူ, မ့ၢ်သရၣ် ပှၤသးသမူနွံဖျၢၣ်န့ၣ်လီၤ. အီ, မုာ်ရၤလဲၣ် ဖိမုၣ်ဧၢ, နမုာ်ရၤလဲၣ်. ကဲ ကဲ ကဲ, ဒ်လဲၣ်ဒ်လဲၣ်ဂ့ၤဟီဒုန့ၣ် သရၣ်ကဘၣ်မၤတၢ်အိၣ်ဒံးအဃိသတးန့ၣ်, ခီဖျိလၢနတဲသရၣ်တီတီအဃိသတးန့ၣ် တၢ်ဘျုးလီၤနီၤ ဖိမုၣ်ဖိခင်ခင်ဦး, သရၣ်ကလဲၤမၤဝံၤမၤတံာ်ဒၣ်လဲာ်န့ၣ်နီၤ. မ့ၢ် မ့ၢ်သရၣ်ဧၢ, သရၣ်အူကၠၣ်ညိၣ် စံၣ်လီၤလၢ နီၢ်ခင်ခင်အူအဟံၣ်ပူၤဒီး ကရီကဒးလဲၤဃီၤဝဲဒၣ်လၢအူမၠ့ၣ်သ့ၣ်အဟံၣ်ကရၢၢ်အမဲာ်ညါန့ၣ်လီၤ. တၢ်ဆၢကတီၢ်န့ၣ် ကအိၣ်ဝဲဒၣ်လၢမုၢ်ထူၣ်ထီၣ်အဆၢကတီၢ်န့ၣ်လီၤ. ခီဖျိလၢပှၤဝၢ်လီၤလၢဟံၣ်ကရၢၢ်ပူၤတဘူၣ်နီတဂၤဘၣ်အဃိသတးဒီးနီၤ, ပှၤဒီဖိမိၢ်အကၠိၣ်သၢဂၤအံၤန့ၣ် နကွၢ်အီၤဒီးဖျါတဃံဖျါတဂ့ၤ ဖျါတဃံတလၤဘၣ်နီၤ. သဝီသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ် ဆ့ၣ်နီၤဝဲဒၣ်လၢ အူမၠ့ၣ်အဟံၣ်မဲာ်ညါသ့ၣ်တထူၣ်အကဒုဖီလာ်န့ၣ်လီၤ. ဖဲပှၤသ့ၣ်တဖၣ်အကျါန့ၣ် ပၣ်ဃုာ်ဝဲဒၣ်ဒီးအူမၠ့ၣ်အမိၢ်ပၢ်အဘူးတံၢ်ဆွေမျိုးန့ၣ်လီၤ. အူမၠ့ၣ်အမိၢ်ပၢ်အဘူးတံၢ်ဆွေမျိုးသ့ၣ်တဖၣ်န့ၣ် ပှၤလၢဟီၣ်တနီၤဟီၣ်, ပှၤလၢဘၣ်ယိၣ်ဒၣ်တနီၤန့ၣ် ဘၣ်ယိၣ်ဝဲဒၣ်န့ၣ်လီၤ. သရၣ်ဧၢ, မ့ၢ်နလဲၤလီၤမၢ်က့ၤဖဲလဲၣ်. သရၣ်အူကၠၤညိၣ်ဟးက့ၤပၢၢ်ထီၣ်တထံဃီဒီး သဝီသးပှၢ်န့ၣ် ကရီကဒးစံးဝဲဒၣ်န့ၣ်လီၤ. မ့မ့ၢ်လၢ သရၣ်အူကၠၤညိၣ်ဟီဒုန့ၣ် တဲထီၣ်ဝဲဒၣ်လၢ တၢ်သ့ၣ်တဖၣ်န့ၣ် တလိၣ်စံးဘၣ်. အခါအံၤန့ၣ် ပကဘၣ်မၤဂ့ၤ မၤစဲက့ၤတၢ်ဂ့ၢ်သ့ၣ်တဖၣ်အံၤဟီ. တၢ်တခါအံၤန့ၣ် တၢ်ကဲထီၣ်သးအခါအံၤန့ၣ် ကဲဝဲဒၣ် အောင်လန်း အတၢ်ဖံးတၢ်မၤလီၤ. အောင်လန်း နာ်က့သ့ၣ်န့ၣ် အကဲဝဲဒၣ် တပစၢ်ဂီၢ်လီၤ, တပွဲဂီၢ်လီၤ. အောင်လန်း နာ်က့သ့ၣ်န့ၣ် အတၢ်ကူၣ်ဘၣ်ကူၣ်သ့န့ၣ် အသူဝဲဒၣ်န့ၣ်တဘျီဂီၢ်လီၤ. တဘျီဂီၢ် အောင်လန်း လီၤယၤဒီး အခါအံၤန့ၣ် ပှၤမ့ၢ်သံမ့ၢ်ပှဲၤထီၣ်နွံဂၤမး, တၢ်သးသမူမ့ၢ်သံပှဲၤထီၣ်နွံဖျၢၣ်မး, အ အောင်လန်း အတၢ်ကူၣ်ဘၣ်ကူၣ်သ့ဝဲအံၤ အပျံၤန့ၣ် ကတီၢ်တဲာ်. မ့ၢ်တပှဲၤထီၣ်ဒံးဘၣ်ဒီး ပှၤတဂၤဂၤလၢမ့ၢ်လဲၤနုာ်လီၤဟံၣ်ကရၢၢ်တဖျၢၣ်အပူၤအံၤန့ၣ် ကဘၣ်သံကိးဂၤဒဲးလီၤ. တုၤလၢမ့ၢ်ပှဲၤထီၣ် ပှၤသးသမူ တၢ်သးသမူမ့ၢ်ပှဲၤထီၣ်နွံဖျၢၣ်ဘျီဒုန့ၣ် ပှၤမ့ၢ်လဲၤနုာ်လီၤနာ်အံၤသ့ၣ်န့ၣ် ပှၤသးသမူတသံဘၣ်လၢၤဘၣ်. ဖဲန့ၣ် သဝီသးပှၢ်အမဲာ်အနါဟးဂီၤဒီး, ဟါ, မ့ၢ်ကၢ်န့ၣ် ကဘၣ်သံအါထီၣ်ဒံးလွံၢ်ဂၤဒံးသု. တၢ်အံၤ တၢ်ကီလံမၢ်. သဝီသးပှၢ်အူသ့ ကဒူးကဒ့ၣ်ထီၣ်တၢ်ဒီး ကအုကစွါထီၣ်ဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢသရၣ်ကၠၤညိၣ်ဟီဒုန့ၣ် တတဲဆၢက့ၤတၢ်နီတမံၤဘၣ်ဒီး ဆိကမိၣ်တၢ်ဒိၣ်ဒိၣ်ယိာ်ယိာ်တခါန့ၣ်လီၤ. ဖဲန့ၣ်အဆၢကတီၢ် တၢ်သီၣ်ထီၣ်ဝဲဒၣ်ကြူၤကြူၤကြၤကြၤန့ၣ်လီၤ. အဝဲသ့ၣ်ကွၢ်ဝဲဒၣ်တထံၣ်ဃီဒီး လၢသဝီကျဲမုၢ်အခၢၣ်သးန့ၣ် ကျီၢ်သ့ၣ်တဖၣ်ဟဲစံၣ်ဃီၤဝဲဒၣ်လၢအစ့န့ၣ်လီၤ. ပှၤကွၢ်ကျီၢ်ဖိတဂၤနာ်က့သ့ၣ်န့ၣ် ဟဲစံၣ်လူၤဝဲဒၣ်အကျီၢ်န့ၣ်လီၤ. ထံၣ်ဝဲဒၣ်ပှၤကွၢ်ကျီၢ်ဖိတဂၤအံၤတထံၣ်ဃီဒီး သရၣ်အူကၠၤညိၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီဒီး ဂဲၤဆၢထၢၣ်ဒီးကိးထီၣ်ဝဲဒၣ် အ့အ့ဒီး တဖိလဲၤစံၣ်ဃီၤဝဲဒၣ်လၢ ပှၤကွၢ်ကျီၢ်ဖိအအိၣ်န့ၣ်လီၤ. မ့မ့ၢ်လၢကျီၢ်လၢအဟဲစံၣ်ဃီၤသ့ၣ်တဖၣ်န့ၣ် စံၣ်ထလၢထီၣ်က့ၤဝဲဒၣ်သရၣ်အူကၠၤညိၣ်န့ၣ်လီၤ. ပှၤသဝီဖိသ့ၣ်တဖၣ်ဒီးသဝီသးပှၢ်သ့ၣ်တဖၣ်န့ၣ် သရၣ်အူကၠၤညိၣ်တဂၤအံၤ မ့ၢ်ဘၣ်က့ၢ်မနုၤဒ်လဲၣ်ဒီး ကွၢ်ထံဝဲဒၣ်န့ၣ်လီၤ. ဒီးသရၣ်အူကၠၤညိၣ်တဂၤအံၤ အမၤမနုၤဒ်လဲၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်, ဒီးအဝဲသ့ၣ်ကွၢ်အီပီအီရီၤဘၣ်ဝဲန့ၣ်လီၤ. တၢ်ကဲထီၣ်သးအဝဲအံၤန့ၣ် ဖးချ့ညါ လၢကျီၢ်သ့ၣ်တဖၣ်အကျါ ကျီၢ်သၢဒု လဲၤစံၣ်နုာ်ဘၣ်လၢ အူမၠ့ၣ်အဟံၣ်ကရၢၢ်ပူၤန့ၣ်လီၤ. ကျီၢ်သ့ၣ်တဖၣ်အံၤ တုၤလၢအနုာ်လီၤဘၣ်ဖုးလၢ ကရၢၢ်တဖျၢၣ်အံၤပူၤတထံၣ်ဃီဒီး လီၤဂာ်ဒ်သိးဒီး ပှၤဂံၢ်ဆူၣ်ဘါဆူၣ်တဂၤဂၤ ဟဲခိးတီၢ်ဒီးပီးတူ တီၢ်သံကျီၢ်အသိးန့ၣ်လီၤ. ကျီၢ်သၢဒုအံၤ လီၤဃံၢ်သံဝဲဒၣ်တဒုဝံၤတဒု လၢအူမၠ့ၣ်ဟံၣ်အကရၢၢ်ပူၤန့ၣ်လီၤ. ပှၤကွၢ်ကျီၢ်ဖိဟီဒုန့ၣ် ဂုာ်ကျဲးစးဝဲဒၣ်ဒ်သိးဒီး ကလဲၤစံၣ်တွံၢ်ဝဲဒၣ်အကျီၢ်န့ၣ်လီၤ. ကလဲၤနုာ်လီၤဝဲဒၣ်လၢဟံၣ်ကရၢၢ်တဖျၢၣ်အပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ သရၣ်အူကၠၤညိၣ်န့ၣ် ကရီကဒးဒီးဖ့ၣ်ထုးဃာ်ဝဲဒၣ်ပှၤကွၢ်ကျီၢ်ဖိတဂၤအံၤချုးန့ၣ်လီၤ. မ့မ့ၢ်လၢပှၤကွၢ်ကျီၢ်ဖိဟီဒုန့ၣ် ဒီးကလဲၣ်ဟီလဲၣ်, ယလူၤယကျီၢ်ဒီး သရၣ်တဂၤတတဲယၤတၢ်နီတမံၤ မကၠီမကးလၢဟဲနုာ်လီၤတွံၢ်ထုးယၤဒီး အဃိသတးန့ၣ် ပှၤကွၢ်ကျီၢ်ဖိတဂၤအံၤ ပှဲၤဒီးတၢ်ကမၢကမၣ်တၢ်လီၤတိၢ်လီၤဆီဒီး ကွၢ်ထံက့ၤဝဲဒၣ်သရၣ်န့ၣ်လီၤ. သရၣ်အူကၠၤညိၣ်န့ၣ် ဟးက့ၤကိးဝဲဒၣ် ပှၤကွၢ်ကျီၢ်ဖိလၢသ့ၣ်ထူၣ်အဖီလာ်န့ၣ်လီၤ. ဒီးအကျီၢ်သၢဒုလီၤဃံၢ်သံဝဲဒၣ်လၢဟံၣ်ကရၢၢ်ပူၤအံၤန့ၣ် ဒုးနဲၣ်ဝဲဒၣ်ဒီးဒုးကွၢ်ဝဲဒၣ် ပှၤကွၢ်ကျီၢ်ဖိအံၤန့ၣ်လီၤ. တၢ်ဖိဒိၣ်ဧၢ, နမ့ၢ်လဲၤနုာ်လီၤလၢ ဟံၣ်ကရၢၢ်တဖျၢၣ်အပူၤန့ၣ်ဧါ, ဒ်သိးဒီးကျီၢ်လီၤဃံၢ်သံတဒုဒုအသိးန့ၣ် နၤနာ်က့သ့ၣ်နကလီၤဃံၢ်သံယါန့ၣ်လီၤ. ဖဲန့ၣ်မးဒီးပှၤကွၢ်ကျီၢ်ဖိတဂၤအံၤန့ၣ် ပှဲၤဒီးတၢ်ပျံၤတၢ်ဖုးဒီး အခီၣ်လ့ၢ်ခိၣ်သ့ၣ်တဖၣ်တနီၤထီၣ်ဝဲဒၣ်န့ၣ်လီၤ. သဝီသးပှၢ်, ဒ်သ့ဧၢ, နမၢနပျဲၢ်ယၤအံၤမူနီတဂၤဂၤ ဟးဃုန့ၢ်ဝၣ်ဆီအမူနီၢ်ခံဘ့ၣ်မး. ဘၣ်မနုၤဃိလဲၣ်န့ၣ် အရ့ဒိၣ်တပှၢ်လီၤ. မၢဃုဝၣ်မ့ၢ်ချ့မးနီၤ, န့ၢ်ဒ်ချ့န့ၣ်ဒ်ဂ့ၤလီၤ. သဝီသးပှၢ်အူသ့ ကိးန့ၢ်ဝဲဒၣ် ဟံၣ်ဒူၣ်ခိၣ်တဂၤဒီး မၢဝဲဒၣ်တၢ်ဃုန့ၢ်အီၤဆီအမူခံဘ့ၣ်န့ၣ်လီၤ. ဟံၣ်ဒူၣ်ခိၣ် ဟးထီၣ်ဝဲဒၣ်တကၠိၢ်ဖိဒီး ဟဲက့ၤကၠီးဝဲဒၣ်ဒီးဆီအမူခံဘ့ၣ်န့ၣ်လီၤ. ဟံးန့ၢ်ဆီတဘ့ၣ်ဘျီဒုန့ၣ် ဃၣ်ဃီၤခိၣ်လိၤလိၤလၢဟံၣ်ကရၢၢ်ဘျီဒုဒီး ပျၢ်လီၤလၢဟံၣ်ကရၢၢ်ပူၤန့ၣ် သရၣ်တဲဝဲဒၣ်ဒ်န့ၣ်ဝံၤတထံၣ်ဃီဒီး ဟံၣ်ဒူၣ်ခိၣ်တဂၤအံၤ ပာ်လီၤဝဲဒၣ်ဆီဒီးဃၣ်ဝဲဒၣ်အခိၣ်လိၤလိၤလၢဟံၣ်ကရၢၢ်ပူၤဒီး ပျၢ်လီၤဝဲဒၣ်န့ၣ်လီၤ. ဆီတဘ့ၣ်အံၤတုၤလၢအထူၣ်ဖျဲးထီၣ်လၢပှၤကညီစုလိၤတထံၣ်ဃီဒီး ဖဲအခိၣ်ကလိၤန့ၣ် စံၣ်ဝဲဒၣ်န့ၣ်လီၤ. ဆီတဘ့ၣ်အံၤ လဲၤစံၣ်လိၤ လဲၤစံၣ်နုာ်လီၤဝဲဒၣ်လၢဟံၣ်ကရၢၢ်ပူၤလိၤလိၤန့ၣ်လီၤ. တဘျီဃီန့ၣ် ဆီတဘ့ၣ်အံၤ လီၤဃံၢ်ဝဲဒၣ်ဒီး အဒံးသ့ၣ်တဖၣ်တပျုာ်ထီၣ်သးတထံၣ်ဃီဒီး သံဝဲဒၣ်န့ၣ်လီၤ. ကဲ, ပျၢ်လီၤဒီးဆီလၢအိၣ်တီၢ်တဘ့ၣ်န့ၣ် တုၤလၢသရၣ်ကၢ်ညိအတၢ်ကလုၢ်လီၤဘျီဒုဒီး ဟံၣ်ဒူၣ်ခိၣ်တဂၤ ဒ်သိးဒီးဖဲမုၢ်ကၢၤန့ၣ် ပာ်လီၤဝဲဒၣ်ဆီဒီးဃၣ်ဝဲဒၣ်အခိၣ်လိၤလိၤလၢဟံၣ်ကရၢၢ်တကပၤဒီး ပျၢ်လီၤဝဲဒၣ်န့ၣ်လီၤ. ဆီတဘ့ၣ်အံၤ တုၤလၢအထူၣ်ဖျဲးထီၣ်လၢပှၤကညီစုလိၤတဘျီဃီဒီး ကရီကဒးလဲၤစံၣ်နုာ်လီၤဝဲဒၣ်လၢကရၢၢ်တဖျၢၣ်အပူၤအံၤန့ၣ်လီၤ. ဘၣ်ဆၣ်သနာ်က့ ဆီတဘ့ၣ်အံၤန့ၣ် လဲၤနုာ်လီၤဝဲဒၣ်လၢဟံၣ်ကရၢၢ်ပူၤဒီးထီၣ်ဝဲဒၣ်လၢ ကျီၢ်အသံသ့ၣ်တဖၣ်အဖီခိၣ်ဒီး ဟးဃုအီၣ်တၢ်ဖိးတၢ်ဃၢ်န့ၣ်လီၤ. ဆီတဘ့ၣ်အံၤ လီၤလီၤဆီဆီ အတလီၤဃံၢ်သံလၢၤဘၣ်. မ့မ့ၢ်လၢပှၤသဝီဖိသ့ၣ်တဖၣ် သဝီသးပှၢ်သ့ၣ်တဖၣ် ဆိကမိၣ်ပာ်စၢၤဝဲဒၣ်လၢ ဆီတဘ့ၣ်အံၤနာ်က့ၤသ့ၣ်န့ၣ် ကသံလီၤ. ဘၣ်ဆၣ်သနာ်က့ ဆီတဘ့ၣ်အံၤခီဖျိလၢတသံဘၣ်အဃိသတးဒီး အဝဲသ့ၣ်ဆိကမိၣ်တၢ်တဘၣ်လၢၤဘၣ်ဒီး လီၤကမၢကမၣ်ဘၣ်အဝဲသ့ၣ်ဒိၣ်မးန့ၣ်လီၤ. ဖဲန့ၣ် သရၣ်အူကၢ်ညိန့ၣ် တဲထီၣ်ဝဲဒၣ်လၢ အီလၢကစၢ် ပှၤလၢအမၤပာ်တၢ်ကူၣ်ဘၣ်ကူၣ်သ့တဂၤအံၤန့ၣ် မၤဝဲဒၣ်ဒ်သိးဒီး အူမၠ့ၣ် အီၤဒီးအမါဒီးအဖိ ဒီးအဘူးတံၢ်ဆွေမျိုးလွံၢ်ဂၤယၤဒီးနီၤ, မၤပာ်ဝဲဒၣ်ခဲလၢာ်ခဲဆ့န့ၣ်နွံဂၤ, ကဘၣ်သံယၤဒီး အခါအံၤဟီဒုန့ၣ် ပှၤကညီသၢဂၤဒီး ကျီၢ်သၢဒုဒီးဆီတဘ့ၣ် ခီပညီန့ၣ် ပှဲၤထီၣ်ဝဲဒၣ်တၢ်သးသမူနွံဖျၢၣ်လံယၤဒီး အဃိသတးန့ၣ်န့ၣ် အီလၢအတၢ်ကူၣ်ဘၣ်ကူၣ်သ့အပျံၤသ့ၣ်တဖၣ်အံၤန့ၣ် သီၣ်တဲာ်ဝဲဒၣ်ဒီးဝံၤဝဲဒၣ်လံအဃိသတးဒီး ဆီလၢအလီၢ်ခံကတၢၢ်တဘ့ၣ်အံၤ လဲၤနုာ်လီၤနာ်က့ၤသ့ၣ်န့ၣ် တဘၣ်တၢ်နီတမံၤလၢၤဘၣ်. စးထီၣ်အခါအံၤန့ၣ် မတဂၤလၢအဲၣ်ဒိးလဲၤနုာ်လီၤလၢအူမၠ့ၣ်သ့ၣ်အဟံၣ်ကရၢၢ်ပူၤလဲၣ်န့ၣ် ပှၤတဂၤအံၤတဂၤဂ့ၤ လဲၤဝၢ်လီၤန့ၢ်လံ. ကဲ, ပှၤလၢကလဲၤဟံးန့ၢ်က့ၤပှၤသံကၠိၣ် တၢ်လၢကြၢးမၤသ့ၣ်တဖၣ်အိၣ်န့ၣ် မၤန့ၢ်လံနီၤ. သရၣ်ဟ့ၣ်လီၤအခွဲးလံ, သရၣ်ဟ့ၣ်အခွဲးလံ ဘၣ်ဆၣ်သနာ်က့န့ၣ် ပှၤသဝီဖိသ့ၣ်တဖၣ် မ့ၢ်အခိၣ်သွံၣ်ဧါ အခံသွံၣ်ဧါနီၤ ဂဲၤဆၢထၢၣ်လၢဟံၣ်ကရၢၢ်ခိၣ်ထီၣ်ဒီး လဲၤနုာ်လီၤဝဲဒၣ်လၢဟံၣ်ကရၢၢ်ပူၤတဘူၣ်ဘၣ်နီၤ. သရၣ်တယာ်ဝဲဒၣ်ဘၣ်န့ၣ်လီၤ. တၢ်အံၤဒုးယကဘၣ်လဲၤနုာ်လီၤဆိလီၤနီၤ. သရၣ်န့ၣ် တီခိၣ်ရိၣ်မဲဒီးလဲၤနုာ်လီၤဝဲဒၣ်လၢဟံၣ်ကရၢၢ်ပူၤန့ၣ်လီၤ. ကဲ ကဲ ကဲ, ဟဲနုာ်လီၤပိာ်အံၤခံ, ယကတီခိၣ်ရိၣ်မဲဒီး ယကလဲၤနုာ်လီၤဆိဒၣ်ဝဲ. သရၣ်တဲဝဲဒၣ်ဒ်န့ၣ်ဝံၤဒီးနုာ်လီၤဝဲဒၣ်လၢဟံၣ်ကရၢၢ်ပူၤန့ၣ်လီၤ. ဘၣ်ဆၣ်သနာ်က့ ပှၤသဝီဖိသ့ၣ်တဖၣ်န့ၣ် တဟဲနုာ်လီၤပိာ်အခံတထံၣ်ဃီဒံးဘၣ်. ကွၢ်ဝဲဒၣ်သရၣ်နုာ်လီၤလၢဟံၣ်ကရၢၢ်ပူၤ သရၣ်တဂၤအံၤတလီၤဃံၢ်သံတဘၣ်တၢ်နီတမံၤဘၣ်မးဒီး ပှၤသဝီဖိသ့ၣ်တဖၣ်အံၤန့ၣ် အခိၣ်သွံၣ်အခံသွံၣ်ဒီး ပြံးခိၣ်ပြံးခံဒီး ဟဲနုာ်လီၤဝဲဒၣ်လၢဟံၣ်ကရၢၢ်ပူၤအံၤန့ၣ်လီၤ. ပှၤသဝီဖိဒီးသဝီသးပှၢ်သ့ၣ်တဖၣ် ကၠီထီၣ်ဝဲဒၣ်ပှၤသံကၠိၣ်သ့ၣ်တဖၣ်အံၤဒီး ဒုးလုၢ်ဝဲထံဒုးလုၢ်ဝဲနိဒီးမၤဂ့ၤမၤဝါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢကျီၢ်အသံသ့ၣ်တဖၣ်ဟီဒုန့ၣ် သဝီဖိတနီၤကၠီဝဲဒၣ်လၢအူမၠ့ၣ်အဟံၣ်လီၢ်ခံတကပၤဒီး အဝဲသ့ၣ်ကိးလီၤကါလီၤ ဒ်သိးဒီးကဖီအီၣ်ဝဲဒၣ်ကသူအဂီၢ်န့ၣ်လီၤ. ဖဲလၢပှၤတၢ်ဖံးတၢ်မၤစိးအဆၢကတီၢ်န့ၣ် သရၣ်အူကၠၣ်ညိးတဂၤအံၤန့ၣ် ဟးထီၣ်ဝဲဒၣ်လၢ အူမၠ့ၣ်ဟံၣ်ကရၢၢ်ချၢဒီး ဟဲဃီၤဝဲဒၣ်လၢ ဟံၣ်ကွၢ်လီၤသးဒီးအူမၠ့ၣ်အဟံၣ် ဟံၣ်အမဲာ်ညါတဖျၢၣ်အံၤန့ၣ်လီၤ. သရၣ်ဟဲနုာ်လီၤဝဲဒၣ်လၢဟံၣ်တဖျၢၣ်အပူၤအံၤန့ၣ် မ့ၢ်ဝဲဒၣ် အောင်လန်းမုၣ်, အောင်လန်းမုၣ် ခီပညီန့ၣ် တဘျီဂီၢ် အောင်လန်းမုၣ်, တပစးဂီၢ် အောင်လန်းမုၣ် နီၢ်ခင်ခင်ဦးအဟံၣ်န့ၣ်လီၤ. ဖဲန့ၣ် နီၢ်ခင်ခင်ဦးန့ၣ် ဆ့ၣ်နီၤဒီးဘါလီၤဝဲဒၣ်သရၣ်န့ၣ်လီၤ. သရၣ်ဟီဒုန့ၣ် ဖိမုၣ်ခင်ခင်ဦးဧၢ, မ့ၢ်နလဲၤန့ၢ်ဝဲဒၣ် တပစးဂီၢ် အောင်လန်း တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤဖဲလဲၣ်, မ့ၢ်နလဲၤမၤလိန့ၢ်ဖဲလဲၣ်. သရၣ်ကဟဲလၢအအိၣ်န့ၣ် ခင်ခင်ဦးတဂၤသ့ၣ်ညါပာ်စၢၤဝဲဒၣ်အဃိသတးဒီး ဒါလီၤန့ၢ်ဝဲဒၣ်သရၣ်အလီၢ်ကျဲသ့ၣ်မုာ်မုာ်နီၢ်နီၢ်န့ၣ်လီၤ. ပာ်လီၤန့ၢ်ဃုာ်ဝဲဒၣ်ဒီးတဘျုးသဒီ ဒီးတဘျုးထူဖှဲးတၢ်အလီၢ်သ့ၣ်တဖၣ်န့ၣ်လီၤ. မ့ၢ်သရၣ်ဧၢ, နၤန့ၣ်နမ့ၢ်သရၣ်တဂၤလၢ ကွၢ်ထွဲကုကယၤသဝီတဖျၢၣ်အံၤ, ဒီးနဟးကူစါယါဘျါပှၤ, ဒီးယၤနာ်က့ၤသ့ၣ်န့ၣ် ယပာ်ကဲသရၣ်တပှၢ်လီၤ. အဃိသတးန့ၣ် ယလဲၤန့ၢ်တၢ်ကူၣ်ဘၣ်ကူၣ်သ့ဝဲအံၤဒ်လဲၣ်န့ၣ် ယကတဲပျးနၤခဲလၢာ်လီၤသရၣ်ဧၢ. ခင်ခင်ဦး, အတၢ်တူၢ်ဘၣ်အတၢ်သူၣ်ဆါသးဆါသ့ၣ်တဖၣ်အံၤအဃိဒီး အဝဲလဲၤမၤလိန့ၢ်ဝဲဒၣ် တပစၢ်ဂီၢ် online သ့ၣ်တဖၣ်အံၤန့ၣ် ကယဲၢ်မ့ၢ် အကဆိးဆိးကတံာ်တံာ်ခဲလၢာ်ခဲဆ့န့ၣ် တဲပျးဝဲဒၣ် တဲလီၤကျဲၤလီၤဝဲဒၣ်သရၣ်ခဲလၢာ်ခဲဆ့န့ၣ်လီၤ. ဖဲအပူၤကွံာ် 3 နံၣ်အခါ ခင်ခင်ဦးတဂၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ပှဲၤဒီးတၢ်သူၣ်သဲၣ်ဖးသးသဲၣ်ဖးဒီး ဟးထီၣ်ဝဲဒၣ်လၢသဝီပူၤကစုကစုန့ၣ်လီၤ. ဒ်သိးဒီးအကထူၣ်ဖျဲးထီၣ်လၢအဝၤအၢသီတဂၤအံၤစုပူၤအဂီၢ်န့ၣ် ကျဲအိၣ်ဝဲဒၣ်ခံဘိန့ၣ်လီၤ. တၢတဘိဟီဒုန့ၣ် မ့ၢ်တၢ်သံလီၤ. မ့ၢ်သံမးဒီးအကထူၣ်ဖျဲးထီၣ်န့ၣ်လီၤ. ခံဘိတဘိဟီဒုန့ၣ် အဝဲကဘၣ်ဟးထီၣ်ခူသူၣ်ဝံၤလၢ အဝၤအစုဖီလာ်န့ၣ်လီၤ. တချုးလၢအဟးထီၣ်ခူသူၣ်လၢ အဝၤအကဒုဖီလာ်အံၤဒံးဘၣ်န့ၣ် နီၢ်ခင်ခင်ဦး ကူၣ်ထီၣ်ဖးလီၤဝဲဒၣ်လၢကမၤသံလီၤအကစၢ်သးန့ၣ်တဘျုးဘျီညါ, ဘၣ်ဆၣ်သနာ်က့ အတၢ်တကဲထီၣ်လိၣ်ထီၣ်န့ၢ်အီၤဘၣ်. ခီဖျိလၢအကွၢ်က့ၤအဖိမုၣ်မဲာ်အဃိသတးဒီး အဝဲကစၢၢ်သံလိာ်သး ကအီသံလိာ်သး ကမၤသံလိာ်သးသ့ၣ်တဖၣ်အံၤန့ၣ် အတၢ်တကဲထီၣ်လိၣ်ထီၣ်န့ၢ်အီၤနီတဘျီဘၣ်. လၢတဖျးမဲာ်တီၢ်ပူၤ လၢတၢ်တမုၢ်လၢ်အပူၤ အဖိမုၣ်ဟးထီၣ်သဒၣ်ကွံာ်အီၤလၢအတၢ်အိၣ်မူပူၤအဃိသတးဒီး နီၢ်ခင်ခင်ဦးတဂၤ အတၢ်ဆိကမိၣ်ဆိကမးသ့ၣ်တဖၣ် ဆီတလဲထီၣ်ကွံာ်အသးလၢအသီတခါန့ၣ်လီၤ. လၢဃီအဖီလာ် နီၢ်ခင်ခင်ဦးအဖိမုၣ် ပှဲၤဝဲဒၣ်ဒီးသွံၣ်သွ့န့ၣ်လီၤ. မ့မ့ၢ်လၢဃီအခိၣ်ထံးဟီဒုန့ၣ် အိၣ်ဝဲဒၣ်ဒီးအဝၤအူမ့ၢ်ဒီးအမါဖိသၣ်န့ၣ်လီၤ. လၢအမဲာ်ချံပူၤန့ၣ် အဝၤအူမ့ၢ်ဒီးအဝၤအမါဖိသၣ်ခံဂၤအံၤ အတၢ်ကွၢ်ကၠိလီၤအဖိမုၣ်ဒီးသွံၣ်ဒီးသွ့အံၤန့ၣ် လီၤမၢ်တန့ၢ်လၢ နီၢ်ခင်ခင်ဦးအမဲာ်ချံပူၤနီတဘျီဘၣ်. အိၣ်ကဲထီဃာ်ဝဲဒၣ်လၢ နီၢ်ခင်ခင်ဦးအမဲာ်ချံပူၤထီဘိန့ၣ်လီၤ. အဝဲသ့ၣ်ညါဝဲဒၣ်လၢ တၢ်ဒီမိၢ်ဝၤခံဂၤအံၤန့ၣ် ဆီၣ်လီၤတဲာ်အဖိမုၣ်လၢဃီအလိၤန့ၣ်လီၤ. အဃိသတးန့ၣ် နီၢ်ခင်ခင်ဦးတဂၤအံၤ ကအီသံလိာ်သး ကစၢၢ်သံလိာ်သးသ့ၣ်တဖၣ်အံၤန့ၣ် အဝဲတမၤဝဲလၢၤဘၣ်. ဒီးအတၢ်ဆိကမိၣ်သ့ၣ်တဖၣ်န့ၣ် ဆီတလဲထီၣ်က့ၤလၢ အဲၣ်ဒိးမၤသံက့ၤတၢ်ဒီဖိမိၢ် တၢ်ဒီမိၢ်ဝၤသ့ၣ်တဖၣ်အံၤ အဲၣ်ဒိးဟ့ၣ်ကၣ်က့ၤဝဲဒၣ် အဝၤအူမ့ၢ်ဒီးအဝၤအမါဖိသၣ်ဒီးအဘူးတံၢ်ဆွေမျိုးသ့ၣ်တဖၣ်န့ၣ်န့ၣ်လီၤ. တၢ်သူၣ်ဟ့သးဟ့ တၢ်သူၣ်ဆါသးဆါသ့ၣ်တဖၣ်န့ၣ် လီၤဂာ်ဒ်သိးဒီး ပှၤဒွဲၣ်ကဲၤထီၣ်ဝဲဒၣ်မ့ၣ်အူဒီး မ့ၣ်အူအဆၣ်အိၣ်ဝဲဒၣ်လၢလၢပှဲၤပှဲၤအသိးန့ၣ်လီၤ. ခီဖျိလၢတၢ်သ့ၣ်တဖၣ်အံၤအဃိန့ၣ် နီၢ်ခင်ခင်အူဟးထီၣ်ကွံာ်လၢသဝီတဖျၢၣ်အံၤပူၤန့ၣ်လီၤ. တုၤလၢအဟးထီၣ်လၢသဝီတဖျၢၣ်အံၤပူၤနာ်က့ၤသ့ၣ်န့ၣ် အဝဲဘၣ်လဲၤခီဖျိဝဲဒၣ် တၢ်ကီတၢ်ခဲ တၢ်ဖှီၣ်တၢ်နး အဘျီတဖၣ်အဘျီ အကလုာ်အကလုာ်စ့ၢ်ကီးန့ၣ်လီၤ. အတၢ်သူၣ်ဆါသးဆါ အတၢ်အဲၣ်ဒိးဟ့ၣ်ကၣ်တၢ်သ့ၣ်တဖၣ်န့ၣ် ဒ်ယံာ်ဒီးဒ်ဂၢၢ်ကျၢၤထီၣ်လၢအသးပူၤလီၤ. ဘၣ်တနံၤ နီၢ်ခင်ခင်အူတဂၤလဲၤတုၤဝဲဒၣ်လၢ ကစၢၢ်ခိၣ်သဝီတဖျၢၣ်အပူၤန့ၣ်လီၤ. နီၢ်ခင်ခင်အူတဂၤ လီၤဟိၣ်လီၤဃဲၤဒီး အမဲာ်အနါသ့ၣ်တဖၣ်န့ၣ် မးတလီၤဂာ်လၢပှၤကညီလၢၤဘၣ်. အဂံၢ်အီၤဒီးတအိၣ် တအီၣ်ဘၣ်တၢ်ဝံတၢ်ဆၢဘၣ်အဃိသတးဒီး ဟးဂ့ၤပိာ်ကဲပိာ်ကဲန့ၣ်လီၤ. ဖဲန့ၣ်အဆၢကတီၢ် ဖုသးပှၢ်ဖံသးပှၢ်ခံဂၤအံၤန့ၣ် ထံၣ်ဝဲဒၣ်နီၢ်ခင်ခင်အူဒီး မၤစၢၤဝဲဒၣ်နီၢ်ခင်ခင်အူန့ၣ်လီၤ. နီၢ်ခင်ခင်အူ ကွၢ်ထွဲကဟုကယာ်ကဒါက့ၤ မုၢ်ဂၤဒီးအတံၤခံဂၤအံၤဒ်သိးဒီး အမိၢ်အပၢ်အသိးန့ၣ်လီၤ. အဝဲသ့ၣ်အိၣ်ဝဲဒၣ်ဖဲန့ၣ် နီၢ်ခင်ခင်အူအိၣ်ဝဲဒၣ်ဖဲန့ၣ် ယံာ်ထီၣ်ယံာ်ထီၣ်ဒီး အဝဲသ့ၣ်တၢ်သူၣ်အိၣ်သးအိၣ် ခီပညီန့ၣ် သံယောဇဉ်သ့ၣ်တဖၣ်ဒ်ယံာ်ဒီးဒ်အါထီၣ် တၢ်နာ်န့ၢ်လိာ်သး တၢ်အဲၣ်တၢ်ကွံသ့ၣ်တဖၣ်ဒီးဒ်ယံာ်ဒီးဒ်အါထီၣ်န့ၣ်လီၤ. အဖံသးပှၢ်ဒီးဖုသးပှၢ်တၢ်ကီတၢ်ခဲသ့ၣ်တဖၣ် ကဲထီၣ်ဝဲဒၣ်ခင်ခင်အူအတၢ်ကီတၢ်ခဲစ့ၢ်ကီးန့ၣ်လီၤ. ခင်ခင်အူအတၢ်သူၣ်ဘၣ်ဒိသးဘၣ်ဒိ အတၢ်သူၣ်ဆါသးဆါသ့ၣ်တဖၣ်အံၤနာ်က့ၤသ့ၣ်န့ၣ် ကဲထီၣ်က့ၤဝဲဒၣ် ဖံသးပှၢ်ဒီးဖုသးပှၢ်အတၢ်သူၣ်ဘၣ်ဒိသးဘၣ်ဒိ အတၢ်သူၣ်ဆါသးဆါစ့ၢ်ကီးန့ၣ်လီၤ. ကဲထီၣ်ဝဲဒၣ်ဒ်သိးဒီးဒီဖိမိၢ်ဒီဖိပၢ်အသိးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပကဘၣ်တဲလၢနီၢ်ခင်ခင်အူတဂၤအံၤ အတၢ်ဘူၣ်ဂ့ၤဟီဧါ, မ့တမ့ၢ်ဘၣ်ဟီဒုန့ၣ် အိၣ်မ့ၢ်ဟီဒုန့ၣ် အတၢ်ဘူၣ်အၢဟီဧါ တဲတဘၣ်ဘၣ်နီၤ. တၢ်လီၢ်ဃၢၤ ခင်ခင်ဦး လဲၤတုၤဝဲဒၣ်ဟံၣ်တဖျၢၣ်အံၤန့ၣ် ဖံသးပှၢ်ဒီးဖုသးပှၢ်ခံဂၤအံၤန့ၣ် တၢ်လီၢ်ဃၢၤအကဲဝဲဒၣ် ပှၤကူၣ်ဘၣ်ကူၣ်သ့ ခီပညီန့ၣ် ဘၣ်ဃးလၢ တၢ်လိၣ်တၢ်တၢ်အူတၢ်မ့ၢ်နီၤ အသ့ပာ်တၢ်ကူၣ်ဘၣ်ကူၣ်သ့ ဘၣ်ဃးလၢ အောင်လံ တၢ်လိၣ်တၢ်အူသ့ၣ်တဖၣ်န့ၣ်လီၤ. ဘၣ်တနံၤ နီၢ်ခင်ခင်ဦး မိၢ်ဧၢ, ယအဲၣ်ဒိးဟ့ၣ်ကၣ်က့ၤအဝဲသ့ၣ်လီၤ. ယအိၣ်မူဒ်အံၤန့ၣ်, ယမူဒ်အံၤန့ၣ်, ယမူလၢ ယကအဲၣ်ဒိးဟ့ၣ်ကၣ်က့ၤအဝဲသ့ၣ်အဃိလီၤ. နီၢ်, မိၢ်ဧၢ, ယအဲၣ်ဒိးဟ့ၣ်ကၣ်က့ၤအဝဲသ့ၣ်လီၤ. နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် မၤလိယၤမး, မိၢ်ဧၢ, ဝံသးစူၤမၤလိယၤနီၤ. ဖံသးပှၢ်တဂၤအံၤနာ်ဂ့ၤသ့ၣ်န့ၣ် ဒိသူၣ်ဒိသးဒီး အဲၣ်ဝဲဒၣ်ခင်ခင်ဦးဒ်သိးဒီးအဖိမုၣ်တဂၤအသိးအဃိသတးဒီး ခင်ခင်ဦးအတၢ်ဃ့ထီၣ် တၢ်ဃ့မၤလိအီၤတၢ်သ့ၣ်တဖၣ်အံၤန့ၣ် တတဲအါတဲစှၤဝဲဒၣ်နီတမံၤဘၣ်. တၢ်လၢနီၢ်ခင်ခင်ဦးအဲၣ်ဒိးမၤလိန့ၣ် ဖံသးပှၢ်တဂၤအံၤသိၣ်လိန့ၢ်ဝဲဒၣ်နီၢ်ခင်ခင်ဦးန့ၣ်လီၤ. ဘၣ်ဆၣ်သနာ်က့ အဝဲသိၣ်လိန့ၢ်ဝဲဒၣ်နီၢ်ခင်ခင်ဦးတၢ်ကူၣ်ဘၣ်ကူၣ်သ့အံၤန့ၣ် တဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့လၢ ကအိၣ်ဒီးအီၤတစိၤသးဘၣ်မးနီၤ. တၢ်ကူၣ်ဘၣ်ကူၣ်သ့န့ၣ် ခီပညီန့ၣ် အဝဲမၤလိန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့တခါအံၤမ့ၢ်ဝံၤန့ၣ် အဝဲသူအီၣ်ဝဲဒၣ်တဘျီမ့ၢ်ဝံၤန့ၣ်နီၤ တၢ်ကူၣ်ဘၣ်ကူၣ်သ့ဝဲအံၤလၢခံတဘျီဂီၢ်န့ၣ် အဝဲသူဝဲဒၣ်တန့ၢ်လၢၤဘၣ်. ခီပညီန့ၣ် တၢ်ကူၣ်ဘၣ်ကူၣ်သ့ဝဲအံၤန့ၣ် တအိၣ်ဒီးအီၤလၢၤဘၣ်ယါဒီးနီၤ. သူအီၣ်ဝဲဒၣ်န့ၢ်ထဲတဘျီလီၤယါဒီးနီၤ လၢအတၢ်အိၣ်မူပူၤန့ၣ် ဖံသးပှၢ်ဝဲအံၤန့ၣ် သိၣ်လိဝဲဒၣ်ခင်ခင်ဦး ခီပညီန့ၣ် တပစၢ်ဂီၢ်တဘျီဂီၢ် အောင်လံ တၢ်ကူၣ်ဘၣ်ကူၣ်သ့န့ၣ်လီၤနီၤ. တၢ်ကူၣ်ဘၣ်ကူၣ်သ့ အောင်လံ တဘျီဂီၢ် အောင်လံ တပစၢ်ဂီၢ်အဝဲအံၤန့ၣ်နီၤ ခီဖျိလၢအတဲဝဲဒၣ် ဒ်သိးအတဲပျးဝဲဒၣ်အံၤန့ၣ်မးနီၤ တၢ်ကူၣ်ဘၣ်ကူၣ်သ့ဝဲအံၤန့ၣ် နကဘၣ်သူအီၤလၢ တၢ်မ့ၢ်တၢ်တီအပူၤလီၤယါဒီးနီၤ. ဘျီဒုန့ၣ် တဲဝဲဒၣ်နးသ့ၣ်တဖၣ်န့ၣ် အိၣ်ခိးကွၢ်ဝဲဒၣ်တၢ်ကူၣ်ဘၣ်ကူၣ်သ့တခါအံၤအဃိသတးဒီးနီၤ အဝဲမ့ၢ်သူဝဲဒၣ်လံ မ့ၢ်စးထီၣ်မၤဝဲဒၣ်ပှၤတဂၤဂၤလံန့ၣ်နီၤ သရၣ်အဒိၣ်အထီဖဲလဲၣ်ဖဲလဲၣ်ဂ့ၤန့ၣ် ဟဲတြီဒီးဟဲဒီသဒၢ ဟဲမၤဟးဂီၤဝံၤတၢ်ကူၣ်ဘၣ်ကူၣ်သ့အံၤတန့ၢ်နီတစဲးဘၣ်န့ၣ်လီၤနီၤ. တုၤလၢခင်ခင်ဦး သ့ထီၣ်ဘၣ်ထီၣ်ဝဲဒၣ် အောင်လံ တၢ်ကူၣ်ဘၣ်ကူၣ်သ့တပစၢ်ဂီၢ်တခါအံၤဝံၤတထံၣ်ဃီဒီးနီၤ စံးဘျုးစံးဖှိၣ်ဝဲဒၣ် အမိၢ်ဒီးအပၢ်ယါဒီးနီၤ ဖုဒီးဖုသးပှၢ်ဒီးဖံသးပှၢ်ခံဂၤအံၤဝံၤဒီး ဟးက့ၤဝဲဒၣ်လၢအသဝီတဘျီဃီန့ၣ်လီၤ. အဝဲက့ၤတုၤဝဲဒၣ်လၢအသဝီပူၤန့ၣ် အိၣ်ဝဲဒၣ်ဒ်သိးဒီး ပှၤတကျၢတၢ်နီတမံၤဘၣ်တဂၤအသိးန့ၣ်လီၤ. အဝဲခိးကွၢ်ဝဲဒၣ်တၢ်ဆ့ၣ်န့ၢ်တၢ်အိၣ်သးသ့ၣ်တဖၣ်န့ၣ်လီၤ. တုၤလၢအတၢ်ခွဲးတၢ်ယာ်လီၤလံ တုၤလၢဘၣ်ဆၢဘၣ်ကတီၢ်လံမးဒီး အဝဲစးထီၣ်ဝဲဒၣ် အတၢ်သူၣ်ဆါသးဆါအတၢ်ဟ့ၣ်ကၣ်ဒီး စးထီၣ်မၤဝဲဒၣ် တပစၢ်ဂီၢ်တဘျီဂီၢ် အောင်လံ ဝဲအံၤန့ၣ်လီၤ. အၢယၤဒီး အၢယၤဒီး ဖိမုၣ်နီၢ်ခင်ခင်ဦးဧၢ, နၤဟီဒုန့ၣ် နမ့ၢ် နကဲဝဲဒၣ် ပှၤတဂၤလၢဘၣ်တူၢ်ဘၣ်တၢ်လၢနီၢ်ကစၢ်အဃိသတးန့ၣ် နဟ့ၣ်ကၣ်တၢ်သ့ၣ်တဖၣ်အံၤ နၤအံၤသ့ၣ်န့ၣ် သရၣ်တအဲၣ်ဒိးတဲအါတဲစှၤနၤတၢ်နီတမံၤလၢၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢပဟ့ၣ်ကၣ်က့ၤတၢ်န့ၣ် ခီပညီန့ၣ် တၢ်အၢန့ၣ် ပမၤဆၢက့ၤလၢတၢ်အၢအဃိသတးဒီး တမ့ၢ်အဂ့ၤနီတကပၤဘၣ်မး. အဃိသတးန့ၣ် သရၣ်အဲၣ်ဒိးတဲနၤလၢ တၢ်ဝဲအံၤဒုတဂ့ၤဘၣ်ယၤဒီးနီၤ. သရၣ်န့ၣ်နီၤ သိၣ်သီဝဲဒၣ်နီၢ်ခင်ခင်ဦးန့ၣ်လီၤ. မ့မ့ၢ်လၢနီၢ်ခင်ခင်ဦးဟီဒုန့ၣ် တဲဝဲဒၣ်သရၣ်လၢ မ့ၢ်သရၣ်ဧၢ, ယနၢ်ပၢၢ်လီၤ. ဂိၤကွ့သ့ၣ်တဖၣ်အံၤ ယမ့ၢ်ဘၣ်ဟ့ၣ်ကၣ်က့ၤနီတဃၣ်ဒီးန့ၣ် ယကတူၢ်ယကဟ့ၣ်ကၣ်ဒၣ်ဝဲသရၣ်ဧၢ. ဘၣ်ဆၣ်သနာ်က့ တဃၣ်ညါအံၤ ယတၢ်အိၣ်မူပူၤအံၤ လီၤဂာ်ဒ်သိးဒီး ယမူနၤအံၤသ့ၣ်န့ၣ် ယလီၤလၢလရာ်ပူၤ, ယမူနၤအံၤသ့ၣ်န့ၣ် ယအိၣ်မူနၤအံၤသ့ၣ်န့ၣ် လီၤဂာ်ဒ်သိးဒီးယသံလီၤ. အခါအံၤ ယဟ့ၣ်ကၣ်ဘၣ်က့ၤလၢယဖိမုၣ်အဂီၢ်အဃိသတးန့ၣ် ယသူၣ်မံသးမုာ်လီၤသရၣ်ဧၢ. သရၣ်အူကၠၤညိ ကွၢ်ဃီၤဝဲဒၣ်နီၢ်ခင်ခင်ဦးအမဲာ်ဒီး နီၢ်ခင်ခင်ဦးအမဲာ်ဟီဒုန့ၣ် အိၣ်ဝဲဒၣ် ဂၢၢ်ဂၢၢ်ကျၢၤကျၢၤဒီးအိၣ်ဝဲဒၣ်သညိးသပှၢ်န့ၣ်လီၤ. လီၤဂာ်ဒ်သိးဒီးအဝဲဆိကမိၣ်ပာ်ဝဲဒၣ်လၢာ်လံ. တၢ်လၢအမၤဝဲဒၣ်သ့ၣ်တဖၣ်အံၤန့ၣ် ပလံးသ့ၣ်ယဲသ့ၣ်ဖီၣ်အီၤတန့ၢ်ဘၣ် ဘၣ်ဆၣ်သနာ်က့ လၢအတၢ်အိၣ်မူ လၢခံတဃၣ်မ့ၢ်အိၣ်ဘၣ်ဖုးန့ၣ် အဝဲကဘၣ်က့ၤတူၢ်ကဒီးဝဲဒၣ်အသီတဘျီကဒီးန့ၣ် အကစၢ်သ့ၣ်ညါဝဲဒၣ်လံတကံန့ၣ်လီၤ. မ့ၢ်တုၤဃီၤလၢအကဘၣ်တူၢ်အဆၢကတီၢ်, မ့ၢ်တုၤဃီၤလၢအကဘၣ်လီၤကဒီးအဂိၤကွ့လၢအသီတဘျီကဒီးန့ၣ် ယကတူၢ်ဒၣ်ဝဲ, ယကတူၢ်ဒၣ်ဝဲယဂိၤကွ့လၢတၢ်သူၣ်မံသးမုာ်အပူၤလီၤန့ၣ် အမဲာ်အနါန့ၣ် နီၢ်ခင်ခင်ဦးအမဲာ်အနါန့ၣ် ဖျါဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် သရၣ်န့ၣ် ကွၢ်ဃီၤဝဲဒၣ်ဒီး သ့ၣ်ညါဝဲဒၣ်တထံၣ်ဃီန့ၣ်လီၤ. သရၣ်ဟီဒုန့ၣ် ကသၣ်တဖိလီၤဒီး တဲက့ၤဝဲဒၣ်တၢ်ကတိၤလီၢ်ခံတထံၣ်န့ၣ်လီၤ. စးထီၣ်မုၢ်တနံၤညါအံၤဒီး ခါဆူမဲာ်ညါန့ၣ် ဖိမုၣ်ဖိခင်ခင်ဦးဧၢ, အဲၣ်ဘူၣ်အဲၣ်ဘါ ဒီးသီလငါးပါးန့ၣ် ထိန်းအီၤ, ဒီးမၤတၢ်ဘူၣ်တၢ်ဘါမ့ၢ်အါ, လၢခံတဃၣ် နသုတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်တူၢ်ဘၣ်တၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်အံၤလၢၤတဂ့ၤ. ကဲ, ဖိမုၣ်ဖိနီၢ်ခင်ခင်ဦးဧၢ, သရၣ်ကက့ၤပာ်စၢၤ. ခင်ခင်ဦး ချ့လီၤအခီၣ်ဒီး ဘါလီၤဝဲဒၣ်သရၣ်န့ၣ်လီၤ. ဒီးခင်ခင်ဦးတဲထီၣ်ကဒီးဝဲဒၣ်လၢ မ့ၢ်သရၣ်ဧၢ, တၢ်လၢနမၢလီၤယၤနသိၣ်လိယၤသ့ၣ်တဖၣ်အံၤန့ၣ် ယကဒိကနၣ် ယကမၤပိာ်ထွဲဒၣ်ဝဲ. သရၣ်ဂဲၤဆၢထၢၣ်ဒီးက့ၤဝဲဒၣ်န့ၣ်လီၤ. ဖဲန့ၣ် မ့မ့ၢ်လၢခင်ခင်ဦးတဂၤ လၢအမဲာ်ချံအကိပူၤန့ၣ် မဲာ်ထံသ့ၣ်တဖၣ် ဟဲလီၤယွၤဒီး လီၤကၠီၤဝဲဒၣ်တထံၣ်ဃီန့ၣ်လီၤ. ဘျီဒုဒီး ဟီၣ်ဝဲဒၣ်လၢလၢာ်သူၣ်လၢာ်သး, ဟီၣ်ဝဲဒၣ်လၢကျၢၤသူၣ်ကျၢၤသးန့ၣ်လီၤ. နီၢ်ခင်ခင်ဦးအတၢ်ဟီၣ် အမဲာ်ထံသ့ၣ်တဖၣ်လီၤအံၤန့ၣ် ခီဖျိလၢအဟ့ၣ်ကၣ်ဘၣ်က့ၤတၢ်လၢအဖိမုၣ်အဃိ, အဃိသတးဒီး အသးခုအဃိသတးန့ၣ် အဟီၣ်ဟီဧါ. မ့တမ့ၢ်ဘၣ်ဟီဒုန့ၣ် အဝဲဆိကမိၣ်ဒီးပျံၤဝဲဒၣ် လၢခဲကိာ်တဃၣ်န့ၣ် ယကဘၣ်တူၢ်က့ၤဒံးမုၢ်အဃိသတးန့ၣ် အဟီၣ်ဝဲဒၣ်ဟီဧါ. အဟီၣ်ဒၣ်အံၤန့ၣ် မ့ၢ်အတၢ်တူၢ်ဘၣ်ဒ်လဲၣ်, မ့ၢ်မတၤဒ်လဲၣ်န့ၣ် ပှၤသ့ၣ်ညါတၢ်န့ၣ် ကမ့ၢ်ဝဲဒၣ် ခင်ခင်ဦးအနီၢ်ကစၢ်ထဲတဂၤန့ၣ်လီၤ. ပှၤလၢအဃၣ်ဃၢၤဒု တမ့ၢ်လၢကသ့ၣ်ညါဘၣ်နီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. လၢတၢ်တဲဖိတယုၢ်အံၤအကျါန့ၣ် တၢ်ကတိၤကမူၤကမၣ်သ့ၣ်တဖၣ် မ့ၢ်အိၣ်ဒီးဝံသးစူၤကွၢ်ကပၤန့ၢ်ဧါနီၤ. ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.